တၢ်ဘျုးဒိၣ်မးလီၤ. ဆၢဂ့ၤဘၣ်စ့ၢ်ကီးမိၢ်ပၢ်ဒီပုၢ်ဝဲၢ်သရၣ်သမါလၢထံဂၤကီၢ်ဂၤတၢ်လီၢ်အယံၤသ့ၣ်တဖၣ် လၢအဝဲသ့ၣ်အိၣ်ကမ့ၢ်ဝဲဒၣ် ဟါလၢအဂ့ၤ, နၤလၢအဂ့ၤ, ဒီးနံၤလၢအဂ့ၤန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢကစၢ်ယွၤဒုးဖုသံနီၢ်ပှၤတဂီၤညါအံၤန့ၣ် ပပှဲၤဒီးတၢ်ဂံၢ်တၢ်ဘါ, ဒီးပအိၣ်ဒံးဒီးသးသမူ, ဒီးပမူဒံး လၢပကမၤလၤကပီၤကစၢ်ယွၤအဃိဒီး ပစံးဘျုးကစၢ်ယွၤဒိၣ်မးလီၤ. ယနီၢ်ကစၢ်ဒၣ်ဝဲ ကစၢ်ယွၤဂံၢ်ယၤလၢပှၤမူအကျါဒံးအဃိဒီး တဂီၤညါအံၤ ဆၢထၢၣ်ဘၣ်ဒံး, ဒီးပထံၣ်လိာ်ဘၣ်က့ၤကဒီးပသး သီတဘျီအဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးမုၢ်တဂီၤညါအံၤန့ၣ် လံာ်စီဆှံဖိတတီၤအံၤန့ၣ် အါတက့ၢ်ပနၢ်ဟူဘၣ်တလီၢ်လီၢ်လီၤ. ဘၣ်ဃးဒီး တၢ်ဂ့ၢ်ဖိ လံာ်စီဆှံဖိတတီၤ လၢမ့ၢ်ဝဲဒၣ် ယိၤၡဖးတဖၣ်အဂံၢ်စၢ်အဘါစၢ် ဘၣ်ဆၣ်ဒီး မၤအဟံၣ်လၢလၢၢ်အပူၤလီၤ. ဘၣ်တၢ်စံးကတိၤလၢအဂ့ၢ် ပနၢ်ဟူဘၣ်အီၤတလီၢ်လီၢ်န့ၣ်လီၤ. ဘၣ်ဆၣ်သနာ်က့ဒီးတဂီၤညါအံၤန့ၣ် ပကဒုးသ့ၣ်နီၣ်ထီၣ်က့ၤလိာ်ပသးကဒီးန့ၣ်လီၤ. တၢ်ဂ့ၢ်ဖိလၢပာ်လီၤအီၤ, တၢ်ဂ့ၢ်ဖိလၢအမ့ၢ်ဝဲဒၣ် တၢ်အဆံးဖိလၢပကြၢးကွၢ်လိအီၤ, တၢ်အဆံးဖိလၢပကြၢးကွၢ်လိအီၤ. တဘျီဘျီပဝဲဒၣ်ပတၢ်အိၣ်မူပူၤန့ၣ် တၢ်အဆံးသ့ၣ်တဖၣ်န့ၣ် ပတပာ်လုၢ်ပာ်ပှ့ၤဘၣ်, ပတပာ်ကဲစ့ၢ်ကီးဘၣ်, ပတထၢနုာ်အီၤလၢပခိၣ်နူာ်ပူၤစ့ၢ်ကီးဘၣ်. နီၢ်ကီၢ်န့ၣ် တၢ်လၢပကြၢးမၤလိန့ၢ်တၢ်လၢတၢ်အဆံးဖိသ့ၣ်တဖၣ်အအိၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. ပကထံၣ်ဘၣ်လၢ ကစၢ်ယွၤန့ၣ် အဝဲမ့ၢ်ကစၢ်ယွၤလၢအသ့တၢ်လၢာ်, မ့ၢ်ကစၢ်ယွၤတဂၤလၢအအိၣ်ဒီးတၢ်ကူၣ်သ့အလၢပှဲၤလီၤ. ဒီးပကကွၢ်ဝဲဒၣ် အဝဲဒၣ်တၢ်ဘၣ်တ့သ့ၣ်တဖၣ်ခဲလၢာ်အကျါန့ၣ် အတၢ်ဘၣ်တ့န့ၣ်အိၣ်ဝဲဒၣ်အကလုာ်ကလုာ်လီၤ. အဒိၣ်အိၣ်, အဆံးအိၣ်, အထီအိၣ်, အဖုၣ်အိၣ်, ဘၣ်ဆၣ်သနာ်က့ဒီး တခါလၢအလီၢ်ကျဲန့ၣ် အဝဲသ့ၣ်အိၣ်ဒီးအခီပညီဒၣ်ဝဲစုာ်စုာ်, ဒီးတနီၤနီၤန့ၣ် မ့ၢ်တၢ်ဘၣ်တ့လၢအဒိၣ်အထီ, တနီၤမ့ၢ်တၢ်ဘၣ်တ့လၢအဆံး, ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်န့ၣ် အိၣ်ဒီးအလုၢ်အပှ့ၤ, အဝဲသ့ၣ်တဖၣ်န့ၣ် အိၣ်ဒီးအတၢ်အိၣ်မူအဒိအတဲာ်သ့ၣ်တဖၣ် လၢပကြၢးမၤလိန့ၢ်တၢ်လၢအဝဲသ့ၣ်တဖၣ်အအိၣ်န့ၣ်လီၤ. ပနီၤဖးဝဲဒၣ် အတီအဖုၣ်အဆံးသ့ၣ်တဖၣ်န့ၣ် တသ့ဘၣ်နီၤ. ဘၣ်မနုၤအဃိသတးလဲၣ်န့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲန့ၣ်နီၤ, ဖဲလၢအဝဲဟဲအိၣ်မူလၢဟီၣ်ခိၣ်ချၢဃံအဆၢကတီၢ်အခါန့ၣ်နီၤ, အဝဲသူဝဲ, အဝဲစူးကါဝဲဒၣ်တၢ်အဆံးဖိသ့ၣ်တဖၣ်, ဒီးပာ်ဝဲဒ်အမ့ၢ်တၢ်အဒိသ့ၣ်တဖၣ်လၢ တၢ်အဒိသ့ၣ်တဖၣ် လၢကဲထီၣ်တၢ်ကွၢ်လိတၢ်မၤလိန့ၣ်လီၤ. အဒိန့ၣ် ပကထံၣ်ဘၣ်ဝဲဒၣ် ဝ့ၢ်ဘ့းသလ့ဃ့ၣ်, ဝ့ၢ်ဘ့းသလ့ဃ့ၣ်မ့ၢ်ဝ့ၢ်လၢအဆံးဆံးဖိတဖျၢၣ်လီၤ. ဘၣ်ဆၣ်သနာ်က့ဒီး ကစၢ်ခရံာ်ဟဲအိၣ်ဖျဲၣ်ထီၣ်လၢအပူၤ, အဝဲန့ၣ်ဟ့ၣ်ပှၤတၢ်မၤလိ တၢ်အဒိတခါ, ကစၢ်ခရံာ်သူဝဲတၢ်အဆံးအဆံးသ့ၣ်တဖၣ်, ဒီးသူစ့ၢ်ကီးဝဲဒၣ် တဘၣ်ချံ လၢအပြံကဒံဖိတၢ်အဆံးဖိသ့ၣ်တဖၣ်, အဝဲပာ်ဖျါထီၣ်ဝဲဒၣ် တၢ်လၢပကြၢးမၤလိန့ၢ်တၢ်, ဒီးသူစ့ၢ်ကီးဝဲဒၣ် ကသ့ၣ်ယီၤဖိသးစၢ်, ဖဲလၢကစၢ်ခရံာ်အနီၢ်ကစၢ်ဒၣ်လဲၤနုာ်ဆူဝ့ၢ်ယရူၤၡလ့ၣ် အဆၢကတီၢ်န့ၣ် အဝဲဒၣ်တလဲၤဒိးဝဲဒၣ် ကသ့ၣ်လၢအသးပှၢ်, ကသ့ၣ်လၢ ဘၣ်တၢ်မၢပာ်စၢၤအီၤဘၣ်. မ့ၢ်တခီ အဝဲသူဝဲတၢ်အဆံးဖိဆံးဖိသ့ၣ်တဖၣ် လၢကကဲထီၣ်တၢ်မၤလိလၢပဂီၢ်လၢပကြၢးကွၢ်လိန့ၢ်တၢ်လၢအအိၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်လၢပှၤကညီမဲာ်တၢ်ကွၢ်ဒုး တၢ်သ့ၣ်တဖၣ်တမ့ၢ်တၢ်နီတမံၤဘၣ်, ဘၣ်သ့ၣ်သ့ၣ်ပတထၢနုာ်အီၤလၢပခိၣ်နူာ်ပူၤဘၣ်. သနာ်က့ဒီး အဝဲသ့ၣ်တဖၣ်န့ၣ် မ့ၢ်ဆံးဘၣ်ဆၣ်သနာ်က့ဒီး အိၣ်ဒီးအလုၢ်အပှ့ၤ, အိၣ်ဒီးအဒိတဲာ်ဂ့ၤလၢပကြၢးကွၢ်လိမၤဒိးအီၤ. ပကထံၣ်ဘၣ်စ့ၢ်ကီး ကစၢ်ခရံာ်နီၢ်ကစၢ်ဒၣ်ဝဲန့ၣ် အဝဲပာ်လုၢ်ပာ်ပှ့ၤဝဲဒၣ် ဖိသၣ်ဖိဆံးသ့ၣ်တဖၣ်, ဖိဆံးဖိသ့ၣ်တဖၣ်, အဝဲပာ်လုၢ်ပာ်ပှ့ၤဝဲဒၣ်. ဘၣ်မနုၤအဃိသတးလဲၣ်န့ၣ် ဖိဆံးသ့ၣ်တဖၣ်န့ၣ် ပမၤလိန့ၢ်ဘၣ်တၢ်လၢအဝဲသ့ၣ်တဖၣ်အိၣ်အါမးလီၤ. အဝဲသ့ၣ်မ့ၢ်ပှၤလၢအသးကဆှီ, မ့ၢ်ပှၤလၢ အိၣ်ဒီးတၢ်သူၣ်လိာ်သးဘျၢလီၤ, အသးကဆှီလီၤ. အဝဲသ့ၣ်တဖၣ်မ့ၢ်သးဒိၣ်သးဖျိးဒၣ်ဒ်လဲၣ်သနာ်က့ဒီး တလီၤဂာ်ဒ်သိးပဝဲပှၤသးပှၢ်သ့ၣ်တဖၣ်ဘၣ်. အဃိသတးဒီး မ့ၢ်တၢ်လၢပကြၢးမၤလိန့ၢ်တၢ်လၢဖိဆံးသ့ၣ်တဖၣ်အအိၣ်, ဒီးပထံၣ်ဘၣ်လၢကစၢ်ခရံာ်နီၢ်ကစၢ်ဒၣ်န့ၣ် ပာ်လုၢ်ပာ်ပှ့ၤဝဲဒၣ်ဒိၣ်မးန့ၣ်လီၤ. အဃိသတးန့ၣ်ဒီး တကတီၢ်အံၤန့ၣ် ပကမၤလိန့ၢ်တၢ်ဘၣ်တ့အဆံးဖိလၢအမ့ၢ်ဝဲဒၣ် ယိၤၡဖးသ့ၣ်တဖၣ်အအိၣ်န့ၣ်လီၤ. တၢ်တၢတခါန့ၣ် တၢ်လၢအအိၣ်ဒီးယိၤၡဖးန့ၣ်မ့ၢ်ဝဲဒၣ် အဝဲအိၣ်ဒီးတၢ်သ့ၣ်ညါန့ၣ်လီၤ. အဝဲအိၣ်ဒီးတၢ်သ့ၣ်ညါလီၤ. ယိၤၡဖးန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်လၢ အမ့ၢ်ဝဲဒၣ်ဒ်သိးယုၢ်ဆူနီၣ်တကလုာ်, ပကထံၣ်ဘူးလီၤ လၢပဟံၣ်ပူၤန့ၣ် ယုၢ်အိၣ်ဝဲဒၣ် အကလုာ်ကလုာ်လီၤ. ယုၢ်လၢအနိးဆူဆူဖိအိၣ်ဝဲဒၣ်စ့ၢ်ကီး, ဒီးအဝဲသ့ၣ်န့ၣ် မ့ၢ်ဝဲဒၣ်တၢ်ဖိတၢ်လံၤလၢအဆံးကတၢၢ်လၢဟီၣ်ခိၣ်ချၢအကျါတကလုာ်လီၤ. ဒ်အဝဲသ့ၣ်အနီၢ်ဆံးအသိးန့ၣ် မ့ၢ်တၢ်ဖိတၢ်လံၤလၢအဂံၢ်စၢ်ဘါစၢ်, အဝဲသ့ၣ်ညါလီၤသးလၢဂံၢ်စၢ်ဘါစၢ်, ဒီးအဆံးဝဲ, ဒီးခီဖျိလၢအဝဲသ့ၣ်အနီၢ်ဆံးအဂံၢ်စၢ်ဘါစၢ်အဃိန့ၣ် ဘၣ်တၢ်မၤနၢၤအီၤသ့ ညီကဒၣ်လၢတၢ်ဖိတၢ်လံၤလၢအဒိၣ်သ့ၣ်တဖၣ်, ဘၣ်တၢ်မၤနၢၤအီၤညီကဒၣ်သ့, ဒီးတၢ်ဖိတၢ်လံၤလၢအရၢအစၢသ့ၣ်တဖၣ်, ဘၣ်ဆၣ်သနာ်က့ဒီး ယိၤၡဖး တကလုာ်အံၤန့ၣ် အဝဲသ့ၣ်အလီၢ်အကျဲန့ၣ် တၢ်စံးဝဲဒၣ်လၢမ့ၢ်ဝဲဒၣ်လၢၢ်အကဆူး, အဝဲသ့ၣ်အိၣ်ဝဲဒၣ်လၢလၢၢ်အကဆူး, ဒီးအဝဲသ့ၣ်သ့ၣ်ညါလီၤအသးလၢ အမ့ၢ်ပှၤအဆံး, ဒီးဘၣ်တၢ်မၤနၢၤအီၤညီအဃိန့ၣ် အဝဲသ့ၣ်ဃုဝဲဒၣ် အတၢ်အိၣ်တၢ်ဆိးအလီၢ်လၢအမ့ၢ်ဝဲဒၣ် လၢၢ်အကဆူး, ဒီးအဝဲသ့ၣ် အနီၢ်ကစၢ်ဒၣ်ဝဲန့ၣ် လၢလၢၢ်ကဆူးန့ၣ် အဝဲသ့ၣ်အနီၢ်ကစၢ်ဒၣ်ဝဲန့ၣ် မ့ၢ်ဝဲဒၣ်အဆံးအဃိသတးန့ၣ် နုာ်လီၤဟးထီၣ်ဝဲဒၣ်ညီသ့. ဘၣ်ဆၣ်သနာ်က့ဒီး တၢ်ဖိတၢ်လံၤလၢအဒိၣ်သ့ၣ်တဖၣ်ဒုး မ့ၢ်လဲၤနုာ်ဝဲဒၣ်လၢ လၢၢ်ကဆူးဝဲန့ၣ် နုာ်လီၤဝဲဒၣ် တညီဒီးတသ့ဝဲဒၣ်ဘၣ်. ခီဖျိအဒုၣ်အဒါသ့ၣ်တဖၣ်ဘၣ်နီၤ ဟဲမၤနၢၤအီၤတညီဒီးတသ့ဝဲဒၣ်ဘၣ်. မ့ၢ်တၢ်ကီလၢအဝဲသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးပမၤလိန့ၢ်ဘၣ် တၢ်မၤလိလၢယုၢ်ယၤဖးတကလုာ်အံၤ အဝဲဒၣ်အနီၢ်မ့ၢ်ဆံးဘၣ်ဆၣ်သနာ်က့န့ၣ် အဝဲသ့ၣ်ညါဝဲလၢ ကဒီသဒၢ တၢ်လၢကဒီသဒၢအဝဲသ့ၣ်န့ၣ် မ့ၢ်ဝဲဒၣ် လၢၢ်အကဆူးန့ၣ်လီၤ. အဃိသတးန့ၣ် ပတဲသ့လၢအဝဲသ့ၣ် အတၢ်အိၣ်မူ အတၢ်သန့ၤအလီၢ်န့ၣ် မ့ၢ်လၢၢ်လၢကအုၣ်က့ၤခီၣ်က့ၤအဝဲသ့ၣ်န့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်ဖဲထါစံးထီၣ်ပတြၢၤ 71 ဆၢဖိ 1 တုၤလၢ 3 န့ၣ် စီၤဒၤဝံးအထါန့ၣ် တဲဝဲဒၣ်လၢ ယသန့ၤယသးလၢနၤယွၤဧၢ, မ်ယသုတဘၣ်တၢ်မဲာ်ဆီးနီတစုတဂ့ၤ. မၤပူၤမၤဖျဲးယၤလၢနတၢ်တီတၢ်လိၤအဃိဒီး မၤထူၣ်ဖျဲးယၤတက့ၢ်. ဒိးနနၢ်လၢယၤဒီးအုၣ်က့ၤခီၣ်က့ၤယၤတက့ၢ်. ကဲထီၣ်တၢ်အိၣ်တၢ်ဆိးအလ့တဖျၢၣ်လၢယဂီၢ်, လၢယကလဲၤဆူအအိၣ်တထံၣ်ဃီန့ၣ်တက့ၢ်. နမၤလိာ်တၢ်လၢယကတုၤလၢတၢ်အုၣ်က့ၤခီၣ်က့ၤလီၤ. အဂ့ၢ်ဒ်အံၤ, နမ့ၢ်ယလ့ဒီးယတိၢ်လီၤ. စီၤဒၤဝံးနီၢ်ကစၢ်ဒၣ်ဝဲ ပာ်ဝဲဒၣ်လၢၢ် လ့ ဒ်အမ့ၢ်ကစၢ်ယွၤ, ကစၢ်ယွၤမ့ၢ်လၢၢ်လ့တိၢ်လၢအဝဲဒၣ်အဂီၢ်, လၢအမ့ၢ်တၢ်ဂၢၢ်တၢ်ကျၢၤလၢအဝဲဒၣ်အဂီၢ်န့ၣ်လီၤ. အဃိသတးတနံၤညါအံၤန့ၣ် ပကထံၣ်ဘၣ်လၢ ယိၤၡဖးဒၣ်လဲာ် မ့ၢ်သ့ၣ်ညါဝဲဒၣ်လၢ အတၢ်ဒီသဒၢအတၢ်အုၣ်က့ၤခီၣ်က့ၤ လၢအမ့ၢ်လၢၢ်လ့ကဆူးန့ၣ် ပဝဲဒၣ်လၢမ့ၢ်တၢ်ဘၣ်တ့ထီကတၢၢ်သ့ၣ်တဖၣ်န့ၣ် ပကဘၣ်အိၣ်ဒီးတၢ်သ့ၣ်ညါဒိၣ်ဒၣ်တၢ်တက့ၢ်. ဒီးပကသ့ၣ်ညါလၢ ပတၢ်ပူၤဖျဲးအလီၢ် လၢမုၢ်မဆါတနံၤညါအံၤ ပတၢ်အုၣ်က့ၤခီၣ်က့ၤအလီၢ်မ့ၢ်မနုၤလဲၣ်, မ့ၢ်ဝဲဒၣ်ကစၢ်ယွၤ လၢအမ့ၢ်ဝဲဒၣ်ပလၢၢ်ပလ့ပတိၢ်တဖျၢၣ်န့ၣ်လီၤ. အဃိသတးန့ၣ်ဒီးတနံၤညါအံၤန့ၣ် ပဝဲလၢစူၢ်က့ၤနာ်က့ၤယွၤသ့ၣ်တဖၣ်န့ၣ် ပကပာ်ပကစၢ်ယွၤလၢအမ့ၢ်ပလၢၢ်ပလ့ပတိၢ် လၢကဒီသဒၢပှၤ လၢကမၤပူၤဖျဲးပှၤန့ၣ်တက့ၢ်. လံာ်ထါသးဝံၣ်တယုၢ်လၢပသးဝံၣ်ညီနုၢ်တ့ၢ်အီၤ, ယတၢ်မုၢ်လၢ်အခီၣ်ထံးအံၤ မ့ၢ်ပှၤတီလိာ်သွံၣ် တၢ်ဂုၤတၢ်ဂၤယနာ်တဘူၣ်ထဲယသန့ၤထီၣ်လၢယ့ၣ်ၡူး, ဒီးလၢအခိၣ်ရၢၢ်န့ၣ် ယ့ၣ်ၡူးမ့ၢ်လၢၢ်ကျၢၤလၢယဂီၢ်တၢ်ဂၤထဲမဲာ်ကမုာ်န့ၣ်လီၤ. အဝဲမ့ၢ်တၢ်သးဝံၣ်ဖိတယုၢ်လၢအဟ့ၣ်ပှၤတၢ်ဂံၢ်တၢ်ဘါဒိၣ်မးလီၤ. ကစၢ်ယွၤမ့ၢ်လၢၢ်အဂၢၢ်အကျၢၤကတၢၢ်လၢပဂီၢ်, မ့ၢ်တၢ်ဒီသဒၢအဂ့ၤကတၢၢ်လၢပဂီၢ်, အဃိသတးန့ၣ်ဒီး ပကဒီသဒၢပသးလၢမနုၤလဲၣ်, မုၢ်မဆါတနံၤညါအံၤ, တၢ်လၢအကဟဲမၤနၢၤပှၤ, တၢ်လၢအကဟဲဘၣ်ပှၤ အိၣ်ဝဲဒၣ်အါမးန့ၣ်လီၤ. ပကသ့ၣ်ညါလီၤပသး ဒ်ယိၤၡဖးအသိး, အဝဲသ့ၣ်ညါလီၤအသးလၢအမ့ၢ်တၢ်ဂံၢ်စၢ်ဘါစၢ်, မ့ၢ်တၢ်အဆံး, ပဝဲနာ်က့ ပကသ့ၣ်ညါလီၤပသးလၢပမ့ၢ်ပှၤဂံၢ်စၢ်ဘါစၢ်, ပတအိၣ်ဒီးတၢ်စိတၢ်ကမီၤလၢပကမၤနၢၤကွံာ်ပဒုၣ်ပဒါဘၣ်. ပတအိၣ်ဒီးတၢ်နီတမံၤဘၣ်. အဃိသတး ပကသ့ၣ်ညါလၢပမ့ၢ်ပှၤဂံၢ်စၢ်ဘါစၢ်ဒီးပှၤအဆံး, အဃိသတးန့ၣ် တၢ်လၢအကဒီသဒၢပှၤသ့, ပှၤလၢကမၤပူၤဖျဲးပှၤ, ပှၤလၢကအုၣ်က့ၤခီၣ်က့ၤပှၤသ့န့ၣ် မ့ၢ်ဒၣ်ဝဲဒၣ် ကစၢ်ယွၤလီၤန့ၣ် ပကသ့ၣ်ညါအီၤလီၤတံၢ်လီၤဆဲးန့ၣ်တက့ၢ်. ဒီးထါစံးထီၣ်ပတြၢၤ 46 ဆၢဖိ 1 စ့ၢ်ကီး, ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါ, ထါစံးထီၣ်ပတြၢၤ 27 ဆၢဖိ 1, ယွၤမ့ၢ်တၢ်ကပီၤဒီးတၢ်အုၣ်က့ၤခီၣ်က့ၤယၤ, အဝဲန့ၣ်ပကသ့ၣ်ညါအီၤလီၤတံၢ်လီၤဆဲးစ့ၢ်ကီးန့ၣ်တက့ၢ်. အဃိသတးဒီး ပဝဲဒၣ်ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်ကိးဂၤဒဲး လၢမုၢ်မဆါတနံၤညါအံၤန့ၣ် ပတၢ်အိၣ်မူ ဒီးပကလီၤဂာ်ဒီးယိၤၡဖး လၢအပာ်ဝဲဒၣ်လၢၢ်ကဆူး လၢအမ့ၢ်တၢ်အုၣ်က့ၤခီၣ်က့ၤအီၤအသိးန့ၣ် ပဝဲစ့ၢ်ကီးန့ၣ် ပကပာ်ပတၢ်အုၣ်က့ၤခီၣ်က့ၤလၢအမ့ၢ်လၢၢ် လၢအဂၢၢ်အကျၢၤလၢအမ့ၢ် ပခိၣ်သးဘိကစၢ်ယ့ၣ်ၡူးခရံာ်စ့ၢ်ကီးန့ၣ်တက့ၢ်. ဒီးတၢ်ခံဘီတဘီန့ၣ် ယိၤၡဖးန့ၣ် အဝဲအိၣ်ဒီးအတၢ်မနုၤလဲၣ်န့ၣ် အိၣ်ဒီးမဲာ်ချံအတၢ်ထံၣ်လၢအဂ့ၤန့ၣ်လီၤ. အဝဲအိၣ်ဒီးမဲာ်ချံအတၢ်ထံၣ်လၢအဂ့ၤန့ၣ်လီၤ. ယိၤၡဖးအဝဲဒၣ်မ့ၢ်တၢ်ဖိတၢ်လံၤလၢအဆံးတကလုာ်, ထီဘိန့ၣ် အဝဲသ့ၣ်အိၣ်ဒီးအဒုၣ်အဒါအအၢသ့ၣ်တဖၣ်, အခီပညီန့ၣ် ထီဘိန့ၣ် အဝဲအိၣ်ဒီးအဒုၣ်အဒါလၢအအၢသ့ၣ်တဖၣ်ဒီး အိၣ်ဘၣ်ဝဲလၢဒုၣ်ဒါအတဝၢသ့ၣ်တဖၣ်အကိးညါပူၤလီၤ. ဘၣ်ဆၣ်သနာ်က့ဒီး အဝဲသ့ၣ်အိၣ်ဒီးတၢ်ဂံၢ်ဆူၣ်ဘါဆူၣ်စ့ၢ်ကီးလီၤ. အဝဲသ့ၣ်န့ၣ် အိၣ်ဒီးအမဲာ်ချံအတၢ်ထံၣ်ဖိလၢအဂ့ၤ, မဲာ်ချံတၢ်ထံၣ်ဖိလၢအဆှံ, အဒုၣ်အဒါမ့ၢ်ဟဲဝဲဒၣ် ဖးယံၤဖိမ့ၢ်ယံၤဝဲဒၣ်တမံလၢ်ဒၣ်လဲာ်န့ၣ် အဝဲသ့ၣ်ထံၣ်စိဝဲ, ကွၢ်ဝဲဖျါဘၣ်နီၤ ထံၣ်စိဝဲ, ဒီးတၢ်စံးဝဲဒၣ်လၢ ဒ်ယိၤၡဖးအသိးန့ၣ် ပတဲဒ်လဲၣ်, ပဝဲယွၤအဖိအလံၤသ့ၣ်တဖၣ်စ့ၢ်ကီးန့ၣ် ပကအိၣ်ဒီးပမဲာ်ချံတၢ်ထံၣ်လၢအဂ့ၤ, လၢမုၢ်မဆါတနံၤညါအံၤ ပကစိာ်မဲာ်စိာ်နါ, ပကကွၢ်စိတၢ် ဒ်သိးပကပဒ့ၣ်ဟးဆှဲးပသးကသ့, ဒီးပကပူၤဖျဲးလၢမုၣ်ကီၤလံၢ်အတၢ်လ့ပစီအစုပူၤကသ့, ဒ်တၢ်ဆၢကတီၢ်လဲၤထီၣ်လဲၤထီဝဲဒၣ်အသိး, မုၣ်ကီၤလံၢ်စ့ၢ်ကီးန့ၣ် လဲၤထီၣ်လဲၤထီဝဲလီၤ. ကဟဲဆူပအိၣ် တတဲဆိပှၤဘၣ်, ကဟဲဝဲဒ်လဲၣ်န့ၣ်စ့ၢ်ကီး တတဲဆိပှၤဘၣ်, ကမၤအသးဒ်လဲၣ်စ့ၢ်ကီး အဝဲဒၣ်တတဲဝဲဘၣ်. အဃိသတးန့ၣ်ဒီး ပကအိၣ်ဒီးပမဲာ်ချံအတၢ်ထံၣ်စိတၢ်လၢအယံၤ, မဲာ်ချံအတၢ်ထံၣ်လၢအဂ့ၤသ့ၣ်တဖၣ် ပကစိာ်မဲာ်စိာ်နါ, ပသုတအိၣ်မံဆူၣ်မံခ့ မံသပ့ၤတဂ့ၤ. 1 ပ့းတရူး 5 အဆၢဖိ 8 န့ၣ် ကီၢ်သုသးတက့ၢ်, ဆိးသီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီရူၢ်ရူၢ်အသိးန့ၣ် သုဒုၣ်သုဒါမုၣ်ကီၤလံၢ် ဟးဃုပှၤလၢကယူၢ်လီၤဝဲလီၤ. မုၢ်မဆါတနံၤညါအံၤန့ၣ် ပဒုၣ်ပဒါမုၣ်ကီၤလံၢ်သ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. မုၣ်ကီၤလံၢ်တၢ်အၢတၢ်သီ, တၢ်လ့တၢ်ပစီ အိၣ်ဝဲဒၣ်အကလုာ်ကလုာ်လၢမုၢ်မဆါတနံၤညါအံၤလၢ ကယူၢ်လီၤကွံာ်ပဝဲဒၣ်ပှၤခရံာ်ဖိသ့ၣ်တဖၣ်, ပလီၤဆီဒၣ်တၢ် ဘၣ်ဃးဒီးတၢ်စူၢ်တၢ်နာ်တကပၤန့ၣ် ပနၢ်ဟူဘၣ်တလီၢ်လီၢ်လီၤ. ဘၣ်ဃးဒီးတၢ်စူၢ်တၢ်နာ်သ့ၣ်တဖၣ်န့ၣ် ဟဲဝဲဒၣ်အါမးန့ၣ်လီၤ. ဒီးတဘျီန့ၣ် တနံၤန့ၣ် ယကတိၤတၢ်ဒီးယဝဲၢ်တဂၤလၢကီၢ်ချၢလီၤ. အဝဲတဲဝဲဒၣ် ဘၣ်ဃးလၢတၢ်စူၢ်တၢ်နာ်သ့ၣ်တဖၣ် အခဲအံၤန့ၣ် တၢ်ဘူၣ်တၢ်ဘါသ့ၣ်တဖၣ် ဟဲအိၣ်ထီၣ်ဝဲဒၣ်အကလုာ်ကလုာ်လီၤ. တနီၤနီၤန့ၣ် အဝဲသ့ၣ်ဟဲဆွဲၣ်ဝဲဒၣ် ဟဲတဲဝဲဒၣ်လၢအဝၤ, ဒီးဝၤန့ၣ်တအိၣ်လၢဟံၣ်ဘၣ်, ဝၤန့ၣ်လဲၤဖံးလဲၤမၤတၢ်အဃိသတး ဟဲတဲဝဲလၢအမါ, ဒီးဖဲန့ၣ်အမါန့ၣ် ပာ်ထွဲကွံာ်လၢတၢ်စူၢ်တၢ်နာ်ဝဲန့ၣ်အခံ, ဒီးအဝၤန့ၣ်ဟဲက့ၤ ဖဲန့ၣ်ဘီန့ၣ် ကဲထီၣ်ဝဲဒၣ်ဟံၣ်ပူၤဃီပူၤန့ၣ် တၢ်အမုာ်တအိၣ်လၢၤဘၣ်, အိၣ်ဒီးတၢ်အ့ၣ်လိာ်ဆိးက့လိာ်သး တၢ်တဘၣ်လီၢ်ဘၣ်စး ခီဖျိလၢတၢ်စူၢ်တၢ်နာ်သ့ၣ်တဖၣ်, တၢ်ဟဲလွဲကဒံလွဲကဒါဝဲသ့ၣ်တဖၣ်အဃိဒီး အဝဲသ့ၣ်တဖၣ်ပာ်ထွဲဝဲဒၣ်န့ၣ်လီၤ. အဝဲအံၤမ့ၢ်ဟဲခီဖျိသးလၢကျဲဒ်လဲၣ်ဒ်ပတနၢ်ပၢၢ်ဘၣ်နီၤ, ခီဖျိလၢပကဘၣ်အိၣ်ဒီး တၢ်လၢပကဘၣ်ပာ်သူၣ်ပာ်သးအီၤန့ၣ် ပကဘၣ်အိၣ်ဒီးတၢ်ထံၣ် တၢ်ထံၣ်လၢအဂ့ၤ, တၢ်ပာ်သူၣ်ပာ်သး, ပကဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သး, ပမ့ၢ်တပလီၢ်သူၣ်ပလီၢ်သး, ပမ့ၢ်တထံၣ်စိကွၢ်စိတၢ်, ပမ့ၢ်တမံ ပတမ့ၢ်တစိာ်မဲာ်စိာ်နါန့ၣ် ပပာ်ထွဲဝဲဒၣ်သ့ ခီဖျိလၢတၢ်စူၢ်တၢ်နာ်အံၤအဃိန့ၣ်လီၤ. ဒီးတနီၤနီၤန့ၣ် ကဘၣ်တၢ်လ့ပစီန့ၢ်ပှၤ လၢတၢ်လံၣ်တၢ်လီသ့ၣ်တဖၣ်လၢကျဲအကလုာ်ကလုာ်, ပကထံၣ်ဘၣ်လၢမုၢ်မဆါတနံၤညါအံၤန့ၣ် တၢ်အိၣ်အကလုာ်ကလုာ်လီၤ. ပှၤတနီၤနီၤတဲဝဲဒၣ် ကလဲၤဟးဖံးဟးမၤတၢ်လၢထံချၢကီၢ်ချၢလီၤ, လၢထံကီၢ်အဂၤလီၤ. ဘၣ်တၢ်လီန့ၢ်အီၤ, အဝဲသ့ၣ်တဖၣ်လဲၤမၤဝဲဒၣ်လၢာ်ကျိၣ်လၢာ်စ့, ဘၣ်ဆၣ်သနာ်က့ဒီးတန့ၢ်ဘၣ်တၢ်ဖံးတၢ်မၤဘၣ်, မ့ၢ်ဒၣ်တၢ်လံၣ်တၢ်လီအတၢ်ဖံးတၢ်မၤလီၤ. တၢ်သ့ၣ်တဖၣ်န့ၣ်အိၣ်ဝဲဒၣ်အါမးလီၤ. အဃိသတးန့ၣ် ပဘၣ်စိာ်မဲာ်စိာ်နါ, ပကဘၣ်အိၣ်ဒီးတၢ်ပလီၢ်ပဒီပသး, ပဘၣ်အိၣ်ဒီးတၢ်ထံၣ်လၢအဂ့ၤ, ဒ်ယိၤၡဖးတကလုာ်ထီဘိန့ၣ် အဝဲတမံခ့ဘၣ်, ထီဘိန့ၣ် အဝဲကွၢ်စူၣ်ကွၢ်ဟုၣ်တၢ် အိၣ်ဒီးမဲာ်ချံတၢ်ထံၣ်လၢအဂ့ၤဒိၣ်မး, လၢဒုၣ်ဒါသ့ၣ်တဖၣ်ကဟဲမၤနၢၤအီၤလီၤ. ဘၣ်တနံၤန့ၣ် ယဖိမုၣ်သ့ၣ်တဖၣ်လၢအဟံၣ်ပူၤန့ၣ် အဝဲသ့ၣ်တဖၣ်လဲၤဟးဝဲဆူတၢ်လီၢ်တတီၤ, ဒီးလၢအဖဲအံၤန့ၣ် ပှၤအိးထီၣ်ဝဲဒၣ်တၢ်လီၢ်ဖိတခါန့ၣ်, အဝဲသ့ၣ်တဖၣ်လဲၤဟးဝဲဒၣ် တဘျီဘၣ်တဘျီ ဒီးယတတဲအဝဲသ့ၣ်ဘၣ်နီၤ. ဘၣ်တနံၤန့ၣ် အဝဲသ့ၣ်လဲၤဟးဝဲဒၣ်, ဒီးဟဲက့ၤဘီန့ၣ် ယကလးပသ့အလိၤလီၤ. ယတဲအီၤဒ်အံၤ, သုတသ့ၣ်ညါတၢ်အိၣ်သးဘၣ်, သုတဆိကမိၣ်တၢ်အိၣ်သးန့ၣ် တၢ်ကမၤအသးဒ်လဲၣ်ဒ်လဲၣ်န့ၣ် သုတဆိကမိၣ်ဘၣ်. အခဲအံၤသုအိၣ်မူလၢတၢ်မနုၤအဆၢကတီၢ်လဲၣ်သုသ့ၣ်ညါ. တၢ်ဆၢကတီၢ်ဝဲန့ၣ် မ့ၢ်တၢ်လၢအလီၤပျံၤလီၤဖုးလီၤ. နဟးန့ၣ် မ့ၢ်တဘၣ်န့ၢ်အတီၢ်န့ၣ် နချုးန့ၢ်တၢ်အၢတၢ်သီသ့ဝဲဒၣ်. သုဟးထဲအပိာ်မုၣ်ဖိလီၤ. သုဝဲသုဆိကမိၣ်လီၤ အိ ပျီၣ်ပသ့လီၤ, သုလဲၤလၢထံကျိအဝဲန့ၣ်အကပၤလီၤ, မုာ်ပသ့လီၤ. ဘၣ်ဆၣ် ဆိကမိၣ်တၢ်, ကွၢ်စိတၢ်, စိာ်မဲာ်စိာ်နါ, သုတဒီနုာ်ဒီနၢ်ဘၣ်, ယကလးဝဲသ့ၣ်တဖၣ်. အဃိသတးဒီးမုၢ်မဆါတနံၤညါအံၤန့ၣ် တၢ်အၢတၢ်သီအိၣ်ဝဲဒၣ်အါမး, ဒီးတၢ်လၢအကထုးလီၤဖးပှၤဒီးကစၢ်ယွၤန့ၣ် အိၣ်စ့ၢ်ကီးဝဲဒၣ်. အဃိသတးဒီးပကဘၣ်မ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်လၢ ပကအိးထီၣ်ပသးအမဲာ်ချံလဲၣ်လဲၣ်, ဒီးကွၢ်မုၢ်မဆါတနံၤညါအံၤ ဟီၣ်ခိၣ်တၢ်မၤအသးသ့ၣ်တဖၣ်, ဒ်သိးဒီးပသုတလီၤတဲာ်ကွံာ်ဆူ တၢ်အၢတၢ်သီသ့ၣ်တဖၣ်အပူၤန့ၣ်တဂ့ၤန့ၣ်တက့ၢ်. ဒီးတၢ်သၢဘီတဘီဒီးအကတၢၢ်န့ၣ် ယိၤၡဖးသ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးတၢ်ဃူတၢ်ဖိးန့ၣ်လီၤ. အဝဲသ့ၣ်အိၣ်ဒီးတၢ်ဃူတၢ်ဖိးလီၤ. တၢ်ဃူတၢ်ဖိးန့ၣ်မ့ၢ်တၢ်ဂံၢ်တၢ်ဘါတခါ, နအိၣ်တဂၤဒီးနအိၣ်အါဂၤန့ၣ်ကွၢ်, နအိၣ်တဂၤန့ၣ် မၤသးဒ်သိးနဂံၢ်နဘါတအိၣ်ဘၣ်, ဒီးဖဲတၢ်ဟဲဆီၣ်သနံးနၤအခါသနာ်က့န့ၣ် နပျံၤတၢ်, နဂံၢ်နဘါတအိၣ်ဘၣ် နပျံၤတၢ်ဖုးတၢ်, ဘၣ်ဆၣ်နမ့ၢ်အိၣ်အါဂၤန့ၣ် တၢ်မ့ၢ်ဟဲဆီၣ်သနံးနၤသနာ်က့ နဂံၢ်နဘါအိၣ်, နတၢ်ပျံၤတၢ်ဖုးနာ်က့န့ၣ် တအိၣ်ဘၣ်ဘၣ်နီၤ, ကွၢ်ဝဲဒၣ်ဒ်န့ၣ်. အဃိသတး တၢ်ဃူတၢ်ဖိးန့ၣ် မ့ၢ်တၢ်ဂံၢ်တၢ်ဘါတခါ, ဒီးတၢ်ဃူတၢ်ဖိးန့ၣ် ဟဲစိာ်န့ၢ်ပှၤလၢတၢ်မၤနၢၤသ့ဝဲ, ပအိၣ်တဂၤဒီးပအိၣ်အါဂၤ, ပအိၣ်တဂၤန့ၣ် ဘၣ်သ့ၣ်သ့ၣ် ပမၤနၢၤကွံာ် ပဒုၣ်ပဒါ တန့ၢ်တညီသ့ဝဲဒၣ်ဘၣ်. ဘၣ်ဆၣ်ပမ့ၢ်အိၣ်အါဂၤန့ၣ် ဘၣ်သ့ၣ်သ့ၣ် ပမၤနၢၤကွံာ်တၢ်လၢကဟဲဘၣ်ပှၤသ့ၣ်တဖၣ်န့ၣ်သ့ဝဲ, ပမၤနၢၤကွံာ်အီၤကသ့ဝဲဒၣ်န့ၣ်လီၤ. အဃိသတးတၢ်ဃူတၢ်ဖိးန့ၣ် မ့ၢ်ဝဲဒၣ်တၢ်မနုၤလဲၣ်, မ့ၢ်ဝဲဒၣ် တၢ်အိၣ်ဒီးသးတဖျၢၣ်ဃီ, သးတမံၤဃီ, ပတဲလၢတၢ်ဃူတၢ်ဖိးမ့ၢ်နီၤ. ဒီး ဒ်ပတဲတ့ၢ်အသိးန့ၣ်လီၤ. ယိၤၡဖးတကလုာ်န့ၣ် မ့ၢ်ပှၤလၢအဆံး, မ့ၢ်ပှၤဂံၢ်စၢ်ဘါစၢ်သနာ်က့န့ၣ် အဝဲအိၣ်ဒီးအတၢ်ဂ့ၢ်ဖိတမံၤလၢအမ့ၢ်ဝဲဒၣ် အဝဲသ့ၣ်တဟးထီၣ်နါစိၤလၢတၢ်ချၢဘၣ်. အဝဲသ့ၣ်မ့ၢ်ဟးထီၣ်ဝဲဒၣ်ထဲတဒုန့ၣ် တဟးထီၣ်ဝဲနီတဘျီဘၣ်. မ့မ့ၢ်တခီန့ၣ် ဟးဝဲဒၣ် ဒီကရူၢ်ဒီကရူၢ် ဒီဒူၣ်ဒီဒူၣ်မ့ၢ်နီၤ, ဟးဝဲဒၣ်လၢအဖှဲးလဲၤဒီဒူၣ်ဒီဒူၣ်ဒီကရူၢ်, ဒီးအဝဲသ့ၣ်တဖၣ်န့ၣ် ဟးထီၣ်လၢတၢ်ချၢမ့ၢ်ဒၣ်လၢဟးဃုအီၣ်ဝဲဒၣ်အဆၣ်ဖိလီၤ. ဒီးအဝဲသ့ၣ်တဖၣ် အဟးဝဲဒၣ်ဆၢကတီၢ်န့ၣ် ဖဲအကျါတဒုန့ၣ် မ့ၢ်ပလၢၢ်ဘၣ်ဝဲဒၣ် တၢ်လီၤပျံၤလီၤဖုးလီၤ, တၢ်မၤအသးတၢ်သီၣ်တခါလီၤ, လီၤဂာ်ဒ်သိးပဒုၣ်ပဒါလီၤ, မ့ၢ်ပလၢၢ်ဘၣ်ဝဲဒ်န့ၣ်န့ၣ် အဝဲသ့ၣ်တဖၣ်တဲလိာ်အသးတဒုတဒုဒီး သ့ၣ်ညါဝဲဒၣ်တဘျီဃီန့ၣ် က့ၤကိးလီၤအသးဆူလၢၢ်ကဆူးပူၤခဲလၢာ်ခဲဆ့လီၤ. အဝဲသ့ၣ်အိၣ်ဒီးတၢ်ဃူတၢ်ဖိးဒ်န့ၣ်အသိး ဒိကနၣ်လိာ်အကလုၢ်. အဃိသတးဒီး မုၢ်မဆါတနံၤညါအံၤ တၢ်ဃူတၢ်ဖိးန့ၣ် မ့ၢ်တၢ်လၢအလိၣ်ဝဲဒၣ်သပှၢ်ကတၢၢ် လၢပတၢ်အိၣ်မူအပူၤ, လိၣ်ဝဲဒၣ်လၢဟံၣ်ပူၤဃီပူၤတၢ်ဃူတၢ်ဖိး, လိၣ်ဝဲဒၣ်လၢတၢ်အိၣ်ဖှိၣ်အပူၤ, တၢ်အိၣ်ဖှိၣ်တဖှိၣ်အပူၤန့ၣ် တၢ်ဃူတၢ်ဖိးမ့ၢ်တအိၣ်, တၢ်မၤသကိးတၢ်မ့ၢ်တအိၣ်န့ၣ် တၢ်ဒိၣ်ထီၣ်ထီထီၣ်ဘၣ်ကအိၣ်ဧါ, တအိၣ်ဘၣ်, တအိၣ်ဝဲဒၣ်ဘၣ်လ့ၤတက့ၤဘၣ်. ဒီးလၢထံကီၢ် တၢ်ဃူတၢ်ဖိးမ့ၢ်တအိၣ်န့ၣ် တၢ်မၤနၢၤတၢ်တအိၣ်ဘၣ်. ပကွၢ်လီၤမုၢ်မဆါတနံၤညါအံၤ ထံကီၢ်တၢ်ဃူတၢ်ဖိးအိၣ်ဧါတအိၣ်ဧါန့ၣ် ပသ့ၣ်ညါကိးဂၤဒဲးလီၤနီၤ. လၢပပှၤကလုာ်အကျါမ့ၢ်ဂ့ၤ, လၢပှၤဂၤကလုာ်အကျါမ့ၢ်ဂ့ၤလီၤ. တၢ်ဃူတၢ်ဖိးမ့ၢ်တအိၣ်န့ၣ် တၢ်မၤနၢၤတၢ်အိၣ်ဝဲဒၣ်တသ့ဘၣ်. အဃိသတး တၢ်ဃူတၢ်ဖိး တၢ်ပာ်သးတဖျၢၣ်ဃီ မ့ၢ်တၢ်လၢအကါဒိၣ်ဝဲဒၣ်ဒိၣ်မးန့ၣ်လီၤ. ဒီးတၢ်အဒိၣ်ကတၢၢ်ဒုး ပကဘၣ်အိၣ်ဃူအိၣ်ဖိးဒီးကစၢ်ယွၤလီၤ. ပအိၣ်တဂၤန့ၣ် တသ့ဘၣ်နီၤ, ပအိၣ်တဂၤဒုး ပအိၣ်တသ့ဘၣ်, ပအိၣ်ဒီးပမၤတၢ်မနုၤမးတဘၣ်ဘၣ်. အဃိသတးန့ၣ်ဒီး တၢ်ဒိၣ်ကတၢၢ်န့ၣ် ပကဘၣ်အိၣ်ဃူအိၣ်ဖိးဒီးကစၢ်ယွၤ, ပကဘၣ်ဖီၣ်လိာ်ပစုဒီးကစၢ်ယွၤ, ပဘၣ်မၤသကိးတၢ်ဒီးကစၢ်ယွၤန့ၣ်လီၤ. ပှၤသးပှၢ်အတၢ်ကတိၤအိၣ်ဝဲဒၣ်, ဒီပုၢ်ဝဲၢ်ပသးမ့ၢ်ဃူပိာ်ထီၣ်ဃီလဲၤထီၣ်ဆူမူနီၤ, ဒီပုၢ်ဝဲၢ်သးမ့ၢ်ဃူဖိးဘၢလၢၢ်မံဒ်နွဲၣ်အသိး, တၢ်ကတိၤဖိတဘီန့ၣ်မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်ဒိၣ်မး, တၢ်လၢလၢၢ်န့ၣ် မးပသံးလီၤ, နဘၢအီၤတုၤဒၣ်လဲာ်မ့ၢ်မံ ဒ်သိးနွဲၣ်ဒုး လီၤအါအီလီၤ, လီၤအါအီဖးဒိၣ်ညါ. အခီပညီန့ၣ် ပာ်ဖျါထီၣ်ဝဲဒၣ် ဒီပုၢ်ဝဲၢ်သးမ့ၢ်ဃူဖိးဘၢလၢၢ်မံဒ်နွဲၣ်အသိး, နွဲၣ်ဒိၣ်မး လၢၢ်ဒိၣ်မး မ့ၢ်ကိးထဲလဲၣ်ထဲလဲၣ်သနာ်က့ဒီး ပသးမ့ၢ်ဃူမ့ၢ်ဖိး ပမ့ၢ်အိၣ်ဒီးတၢ်သးတဖျၢၣ်ဃီန့ၣ် တၢ်ကဲထီၣ်ဝဲဒၣ်သ့န့ၣ်လီၤ. အဃိသတးဒီး တၢ်ဃူတၢ်ဖိးမ့ၢ်တအိၣ်, တၢ်ပာ်သးတဖျၢၣ်ဃီမ့ၢ်တအိၣ်န့ၣ် တၢ်မၤလီၤဖးပှၤညီကဒၣ်သ့ဝဲဒၣ်န့ၣ်လီၤ. ပှၤသးပှၢ်စံးဝဲဒၣ်နီၤ, ပသုတအိၣ်တပိၢ်တလိာ် ပဒဲတဒုတဂ့ၤနီၤ. တၢ်လၢပဒဲန့ၣ် အဝဲသ့ၣ်တၢ်စံးဝဲဒၣ်လၢ ပဒဲန့ၣ် အဝဲသ့ၣ်အိၣ်ဒီးအနၢ်ဖိခံခီခံခီန့ၣ်, မ့ၢ်အိၣ်ဒီဒူၣ်န့ၣ်, မ့ၢ်ဆဲထီၣ်အနၢ်ဖိခံခီဒီဒူၣ်န့ၣ် ဘီၣ်သိၣ်န့ၣ်ထံၣ်အီၤန့ၣ် လဲၤမၤဘူၣ်အီၤတဘူၣ်ဘၣ်. အဝဲသ့ၣ်ဘီၣ်သိၣ်အီၤန့ၣ် ထံၣ်ဝဲဒၣ်လၢအမ့ၢ်ဝဲဒၣ် အနၢ်န့ၣ် ထံၣ်စိဝဲဒၣ်ဒ်အမ့ၢ်နးတခါ ဒီတခါ, အဝဲသ့ၣ်လဲၤမၤဘူၣ်တဘူၣ်ဘၣ်. ဘၣ်ဆၣ်သနာ်က့ဒီး ဖဲပဒဲန့ၣ် အဝဲသ့ၣ်မ့ၢ်ဟးအိၣ်ဝဲဒၣ်တပိၢ်တလိာ်တဒု တပိၢ်တလိာ်တဒုတဒု ဟးအိၣ်လီၤဖးဆၢကတီၢ်န့ၣ်နီၤ, ဘီၣ်သိၣ်န့ၣ်ဖီၣ်န့ၢ်အီၤညီကဒၣ်သ့ဝဲဒၣ်န့ၣ်လီၤ. အဃိသတးတၢ်ဃူတၢ်ဖိးန့ၣ်နီၤ မ့ၢ်ဝဲဒၣ်တၢ်ဂံၢ်တၢ်ဘါ မ့ၢ်တၢ်မၤနၢၤတခါ, မ့ၢ်တၢ်လၢတၢ်မၤနၢၤပှၤတသ့ဝဲဒၣ်ဘၣ်န့ၣ်လီၤ. ထါစံးထီၣ်ပတြၢၤ 133 အဆၢဖိ 1 န့ၣ်, ဒီပုၢ်ဝဲၢ်အိၣ်ဝဲဆိးဝဲလၢအသးတဖျၢၣ်ဃီအံၤ ဂ့ၤဆံးဒိၣ်လဲၣ်, ဒီမုၢ်ဆံးဒိၣ်လဲၣ်ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်နီၤ. မုၢ်မဆါတနံၤညါအံၤ တၢ်ဃူတၢ်ဖိးမ့ၢ်အိၣ်မးဒီး တၢ်မၤနၢၤကအိၣ်ထီၣ်က့ၤဝဲဒၣ်န့ၣ်လီၤ. တၢ်ဃူတၢ်ဖိးမ့ၢ်အိၣ်မးဒီး တၢ်ဂံၢ်တၢ်ဘါန့ၣ် ပကမၤန့ၢ်ဘၣ်အီၤ ပကအိၣ်ဒီးတၢ်ဂံၢ်တၢ်ဘါန့ၣ်လီၤ. ဒီးထီဘိန့ၣ် ယတဲဝဲဒၣ်တၢ်အဒိဖိဘၣ်ဃးတၢ်ဃူတၢ်ဖိးတခါလီၤ. တဘျီန့ၣ် ပှၤခးတၢ်ဖိတဂၤန့ၣ်နီၤ အဝဲလဲၤခးတၢ်လၢပှၢ်လၢ်ကျါဒီး အဝဲမၤန့ၢ်ဝဲဒၣ် ကဆီဖးဒိၣ်တဒုန့ၣ်လီၤ. ဒီးဖဲန့ၣ်န့ၣ် အဝဲဒၣ်ကဘၣ်ဟဲက့ၤစိာ်ဝဲကဆီတဒုဆူသဝီကိးညါပူၤန့ၣ် ဟဲစိာ်ဝဲတဂၤတန့ၢ်ဘၣ်နီၤ. ဖဲန့ၣ် အဝဲကိးထီၣ်ဝဲဒၣ် ဒူဖိသဝီဖိသ့ၣ်တဖၣ်ခဲလၢာ် လၢကဟဲစိာ်စၢၤအီၤန့ၣ်လီၤ. ဒီးဖဲန့ၣ်န့ၣ်နီၤ ဒူဖိသဝီဖိခဲလၢာ်န့ၣ် ဟဲဒီး ဆှၢထီၣ်ဝဲဒၣ်ကဆီတဒုန့ၣ် ဒီး ဟဲမူသကိးဝဲဒၣ်န့ၣ်လီၤ. ဖဲန့ၣ်န့ၣ် အဝဲသ့ၣ်တဖၣ်န့ၣ် ကိးထီၣ်ဝဲဒၣ် မူထီၣ် တွံၢ်ဝဲဒၣ်ကဆီတဒုန့ၣ် ကိးထီၣ်ဝဲဒၣ် တဲဝဲဒၣ် ပှၤအခိၣ်လၢအမ့ၢ်အခးတၢ်မုၢ်ကၢၢ်တဂၤန့ၣ် တဲဝဲဒၣ် ယမ့ၢ်ကိးတၢခံသၢန့ၣ် တဲဒၣ် ပကဆီ မ့မ့ၢ်ပကဆီဆိဒီး ပတွံၢ်အီၤလဲၤတစဲးမ့ၢ်နီၤ. ဒီးဖဲန့ၣ် အဝဲကိးဝဲဒၣ် တဆီဘၣ်တဆီ တဆီဘၣ်တဆီ တၢခံသၢ ပကဆီလီၤနီၤ. အဝဲတွံၢ်ဝဲ လဲၤတဆီ ပကဆီလီၤ လဲၤတဆီတဆီ တုၤလၢ သဝီအကပၤဘူးထီၣ်ဒီးဟံၣ်လံ ဒီးဖဲန့ၣ်န့ၣ် ပှၤခးတၢ်ဖိတဂၤန့ၣ် ဒွးဝဲဒၣ် ယမ့ၢ်ကိးပကဆီန့ၣ် ကဆီတဒုန့ၣ် ယတန့ၢ်ဘၣ်လၢအါကံဘၣ်မ့ၢ်နီၤ, ယကန့ၢ်ဘၣ်ဒၣ်တစဲးလီၤနီၤ. အဃိသတးန့ၣ် ယတကိးလၢဒ်န့ၣ်ဘၣ်, ယကကိးဒၣ် ယကဆီလီၤနီၤ. ဖဲန့ၣ်တဘျီဃီန့ၣ် အဝဲဒၣ်လၢတၢ်တပာ်သူၣ်ပာ်သးအပူၤနီၤ အဝဲဒၣ် ကိးထီၣ်ဝဲဒၣ်တၢခံသၢဒီးကိးဝဲဖးဒိၣ်လၢယကဆီလီၤ. ဖဲန့ၣ်တဘျီန့ၣ် ပှၤဂၤဆၢန့ၣ် အစုအဂံၢ်အဘါလီၤစၢ်ကွံာ်, ဒီးအဝဲသ့ၣ်တဖၣ်န့ၣ် တတွံၢ်လၢကဆီတဒုန့ၣ်ဘၣ်. ဘၣ်မနုၤအဃိသတးလဲၣ်, အဝဲတဲလၢယကဆီအဃိသတးဒီး အဝဲကဘၣ်တွံၢ်တဂၤလီၤန့ၣ်. ဒီးဖဲန့ၣ်န့ၣ် အဝဲတွံၢ်ဝဲတန့ၢ်လၢၤဘၣ်နီၤ. ဒီးလီၢ်ခံန့ၣ် အဝဲက့ၤကိးကဒီးဝဲဒၣ်လၢ ပကဆီလီၤ, ဒီးတွံၢ်သကိးဝဲဒၣ် ဒီးတုၤဝဲဒၣ်န့ၣ်လီၤ. အဝဲအံၤပာ်ဖျါထီၣ်ဝဲဒၣ် တၢ်ဃူတၢ်ဖိးနီၤ. တၢ်ဃူတၢ်ဖိးမ့ၢ်တအိၣ်န့ၣ် ပမၤတၢ်မနုၤမးတသ့ဘၣ်, ပမၤန့ၢ်မၤနၢၤတၢ်စ့ၢ်ကီး တသ့ဝဲဒၣ်ဘၣ်န့ၣ်လီၤ. အဃိသတးန့ၣ် ပကက့ၤမၤလိက့ၤတၢ်, ပကက့ၤကွၢ်ကဒါက့ၤစ့ၢ်ကီး ပကမၤလိက့ၤတၢ်လၢတၢၢ်သ့ၣ်တဖၣ်အအိၣ်. တၢ်လၢတၢၢ်သ့ၣ်တဖၣ်န့ၣ် မ့ၢ်တၢ်အဆံးဆံးဖိလီၤ. ပှၤအါဂၤပက့ၤဟးလၢကျဲမုၢ်ခိၣ် ပကထံၣ်တၢၢ်နီၤ. တၢၢ်န့ၣ် အဝဲဒၣ်ကမၤန့ၢ်ဝဲဒၣ်အဝံမ့ၢ်နီၤ, ကမၤန့ၢ်ဝဲဒၣ်တၢ်ပူၤတပူၤအဂီၢ်န့ၣ် အဝဲသ့ၣ်ဘၣ်စိာ်ဝဲဒၣ်ဟီၣ်ခိၣ်ဖိန့ၣ် အနီၢ်ဆံးလီၤစိၤဒီးစိာ်ဝဲတဘျီတန့ၢ်ဒၣ် ပံတတံလီၤ. ဘၣ်ဆၣ်အဘ့ၣ်အါစိၤဒီး အဝဲမၤသကိးတၢ်စိာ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 ်ဝဲဒၣ် အဝံန့ၣ်ထီၣ်ဖးဒိၣ်ဒိၣ်, ထီၣ်ဖးဒိၣ်ဒိၣ်ဒီးမၤန့ၢ်ဝဲဒၣ်အပူၤ. အဝဲန့ၣ်ယထံၣ်ဘၣ် လၢယဟးလၢကျဲဒီးယကွၢ်တၢၢ်သ့ၣ်တဖၣ်ဒီး ကဲထီၣ်တၢ်မၤလိ အဝဲသ့ၣ်မၤသကိးတၢ် နစိာ်ပသ့တၢ်ပံတတံဖိတဂၤန့ၣ် ဒီနံၤနစိာ်ဘၣ်န့ၢ်ဘၣ်ပှဲၤနီတဘျီ. ဘၣ်ဆၣ်အဝဲသ့ၣ်လၢတၢ်မၤသကိးတၢ်အပူၤန့ၣ် စိာ်သကိးဝဲဒၣ် နၤစိာ်ယၤစိာ် နၤစိာ်ယၤစိာ် ဒီနံၤ တနံၤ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 ဒီး န့ၢ်ဝဲဒၣ်အဝံန့ၣ်ဖးဒိၣ်ကံန့ၣ်လီၤ. ဒီးပကထံၣ်ဘၣ်တၢၢ်တနီၤနီၤလၢအကၢၢ်ဒီး အဝဲသ့ၣ်စိာ်တၢ်တမုာ်ဘၣ်ဒီး ဟးထီၣ်ဝဲလၢအသကိးအဖီခိၣ်ဒီး အသကိးစိာ်တၢ်တခီခီဘၣ်တီတခီခီအံၤ ပကထံၣ်ဘၣ်စ့ၢ်ကီးဒ်န့ၣ်. အဃိသတးန့ၣ် ကစၢ်ယွၤအကလုၢ်ကထါသိၣ်လိပှၤလၢ ကတိၤဒိအဆၢဒိၣ် 6 အဆၢဖိ 6, 7 ပူၤဖဲန့ၣ်သိၣ်လိပှၤလီၤနီၤ. ပှၤကၢၢ်ဖိလဲၤဆူတၢၢ်အိၣ်တြၤအိၣ်တက့ၢ်. ပကမၤလိန့ၢ်အဝဲသ့ၣ်အတၢ်ကူၣ်သ့, အဝဲသ့ၣ်မၤတၢ်ဒ်လဲၣ်, အဝဲသ့ၣ်အပဒိၣ်တအိၣ်ဘၣ်, အစီၤပၤတအိၣ်ဘၣ်. ဘၣ်ဆၣ်သနာ်က့လၢတၢ်ကိၢ်အကတီၢ်န့ၣ် အဝဲသ့ၣ်တဖၣ် လၢတၢ်ကိၢ်အကတီၢ်န့ၣ် အဝဲသ့ၣ်ပာ်ဖှိၣ်ဝဲတၢ်အီၣ်တၢ်အီ, လၢတၢ်စူၤကတီၢ်န့ၣ် အဝဲသ့ၣ်ထုးဖှိၣ်က့ၤဝဲဒၣ် တၢ်အီၣ်တၢ်အီသ့ၣ်တဖၣ်နီၤ. အဃိသတးန့ၣ် မုၢ်မဆါတနံၤညါအံၤ ပကမၤလိက့ၤတၢ်လၢဆၣ်ဖိကီၢ်ဖိနီၤ, တၢၢ် တၢ်လၢအဆံးသ့ၣ်တဖၣ်အအိၣ်, အဝဲသ့ၣ်တဖၣ်ကဲထီၣ်တၢ်မၤလိလၢပဂီၢ်ဒိၣ်မး. လၢတၢ်မၤသကိးတၢ်အဃိသတးန့ၣ် အဝဲသ့ၣ်တဖၣ်န့ၣ် မၤန့ၢ်ဝဲဒၣ်အပူၤ, မၤန့ၢ်ဝဲဒၣ်အဝံဖးဒိၣ်, အဝဲအနီၢ်မ့ၢ်ဆံးသနာ်က့ဒီး လၢတၢ်မၤသကိးအဃိသတးန့ၣ် အတၢ်မၤန့ၣ်ကဲထီၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤနီၤ, မးသဲအဆၢဒိၣ် 7 အဆၢဖိ 24, 25 န့ၣ်တဲပှၤနီၤ, ပှၤလၢအတိၢ်န့ၢ်ယွၤအကလုၢ်န့ၣ် မၤအသးဒ်ပှၤကူၣ်သ့ လၢသူၣ်ဟံၣ်လၢလၢၢ်ခိၣ်လီၤ. မ့ၢ်ဘၣ်ကွၢ်ဆၢၣ်မဲာ်တၢ်အၢတၢ်သီတၢ်ကီတၢ်ခဲ ဒိၣ်ဒိၣ်ယိာ်ယိာ်ဘၣ်ဆၣ်သနာ်က့ဒီး, မ့ၢ်အိၣ်လၢကစၢ်ယွၤအပူၤ, ဒီးယွၤအကလုၢ်ကထါမ့ၢ်အိၣ်လၢအပူၤန့ၣ် ပျံၤတၢ်အလီၢ်တအိၣ်ဘၣ်နီၤ. ဒ်ယိၤၡဖး အဝဲဒၣ်သူၣ်လီၤဝဲဒၣ် အတၢ်အိၣ်တၢ်ဆိးအလီၢ်လၢအမ့ၢ်လၢၢ်ကဆူးပူၤအသိးန့ၣ်, ပဝဲစ့ၢ်ကီး ပကသူၣ်လီၤပတၢ်အိၣ်မူ လၢအမ့ၢ်ကစၢ်ယွၤအပူၤဂၢၢ်ဂၢၢ်ကျၢၤကျၢၤ, လၢအမ့ၢ်ပတၢ်အုၣ်က့ၤခီၣ်က့ၤ ပတၢ်ပူၤဖျဲးကစၢ်နီၤ. ဒီးတကးဘၣ် အဝဲသ့ၣ်အိၣ်ဒီးမဲာ်ချံတၢ်ထံၣ်လၢအဂ့ၤအသိးန့ၣ်, ပဝဲဒၣ်သ့ၣ်တဖၣ်စ့ၢ်ကီး ဒ်သိးဘၣ်တၢ် ပသုတဘၣ်တၢ်ကွဲန့ၢ်လွဲန့ၢ်ပှၤ, ပသုတတုၤဆူတၢ်အၢတၢ်သီအပူၤ, ခီဖျိလၢပတၢ်စူၢ်တၢ်နာ်ကစၢ်ယွၤမ့ၢ်ဂ့ၤ, ခီဖျိလၢတၢ်ဂ့ၢ်အကလုာ်ကလုာ်မ့ၢ်ဂ့ၤအဃိသတးန့ၣ်, ပကအိၣ်ဒီးမဲာ်ချံအတၢ်ထံၣ်ဖိလၢအဂ့ၤ, လၢကွၢ်စိတၢ်လၢအယံၤ, ဒီးပကစိာ်မဲာ်စိာ်နါန့ၣ်တက့ၢ်. ဒ်ယိၤၡဖးအိၣ်ဒီးတၢ်ဃူတၢ်ဖိးအသိးန့ၣ်, ပဝဲဒၣ်သ့ၣ်တဖၣ်စ့ၢ်ကီး ပကအိၣ်ဒီးတၢ်ဃူတၢ်ဖိး လၢပတၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢပဟံၣ်ပူၤဃီပူၤမ့ၢ်ဂ့ၤ, ဒီးတကးဘၣ် ပကအိၣ်ဒီးတၢ်ဃူတၢ်ဖိး ပကမၤသကိးတၢ်ဒီးကစၢ်ယွၤ, ဒ်အမ့ၢ်ပတၢ်အုၣ်က့ၤခီၣ်က့ၤကစၢ်, တၢ်သ့တၢ်လၢာ်ကစၢ်, တၢ်ဒီသဒၢလၢအဂ့ၤကတၢၢ်လၢပဂီၢ်တဂၤအသိးန့ၣ်တက့ၢ်. ပကကွၢ်လိဝဲဒၣ် ယိၤၡဖးအတၢ်အိၣ်မူဖိ, မ့ၢ်ဆၣ်ဖိကီၢ်ဖိအဆံးဆံးဖိတကလုာ်, ဘၣ်ဆၣ်အတၢ်အိၣ်မူန့ၣ် ကဲထီၣ်ဒိဂ့ၤတဲာ်ဘၣ်လၢပဂီၢ်အါမး, လၢမုၢ်တဂီၤညါအံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဆိၣ်ဂ့ၤဘၣ်ပှၤကိးဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် ပဝဲၢ်မုၢ်သရၣ်မုၣ်မူဒါဒိၣ်နီၢ်မးလၢတနံၤညါအံၤ ဟ့ၣ်ခီဟ့ၣ်နီၤ ဒီးအိၣ်သကိးပှၤလၢကစၢ်ကလုၢ်ကထါ အတၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤန့ၣ် ကမ့ၢ်ဝဲဒၣ်တၢ်ထုကဖၣ်အဆၢကတီၢ်လီၤ. အဃိဒီး ပသရၣ်ဒိၣ်အိၣ်ဝဲဒၣ်ကဘါထုကဖၣ်တၢ်, ဒီးတနံၤညါအံၤန့ၣ် ပ ဆၢဂ့ၤဆၢဝါဘၣ် ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ပှၤလၢအချုးန့ၢ် နံၣ်အိၣ်ဖျဲၣ်ဆၢ, နံၣ်သးခုသ့ၣ်တဖၣ်, ဒီးအကျါကအိၣ်အါမးန့ၣ်လီၤ. ဒီးတနံၤညါအံၤ သ့ၣ်ညါဘၣ်လၢပဝဲၢ်သရၣ် Norman အဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးဒ်န့ၣ်အသိးလီၤ. ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤအုၣ်ဂၤကိးဒံနီၢ်ဂၤဒဲး, မ့ၢ်တကိးထီၣ်အမံၤတဂၤဘၣ်တဂၤအစုဘၣ်ဆၣ်သနာ်က့ဒီး, ပဆၢဂ့ၤဆၢဝါလိာ်သကိးပသး လၢတၢ်ထုကဖၣ်လီၤ. ဒီးပဆၢဂ့ၤဆၢဝါစ့ၢ်ကီးသု လၢပချုးန့ၢ်ဘၣ်ဒ်နံၣ်အိၣ်ဖျဲၣ်ဆၢက့ၤနံၣ်သးခုအဂီၢ်တဖၣ်အဂီၢ် လၢတၢ်အိၣ်မူပူၤအဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ. တနံၤညါအံၤ ပအိၣ်ဒီးတၢ်ထုကဖၣ် လၢဂၢၢ်က့ၤ, တၢ်ထုကဖၣ်ဂၢၢ်က့ၤ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်, ဒီးမၤတံၤမၤသကိးသ့ၣ်တဖၣ်, ဒီးတၢ်ထုကဖၣ်လၢတၢ်သးခုကစီၣ်တၢ်ဖံးတၢ်မၤခါဆူညါအဂီၢ် လၢဂီၤ 9 နၣ်ရံၣ်အဆၢကတီၢ်အဃိဒီး, ပဒိးအးလီၤဆိ တၢ်ထုကဖၣ်အဆၢကတီၢ်အံၤလၢကစၢ်စုပူၤ, ဒီးပှၤလၢဘါထုကဖၣ် တၢ်အိၣ်ဖှိၣ် တၢ်ခ့တၢ်ပှၤကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ် ပလိၣ်ဘၣ်တၢ်ထုကဖၣ်လီၤ. ဒီးတဟါညါအံၤ 6 နၣ်ရံၣ် ပအိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ် လၢကမၤလိသကိးကစၢ်ကလုၢ်ကထါတၢ်မ့ၢ်တၢ်တီ ပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. တၢ်ထုကဖၣ်ဂ့ၤဂုၤဂၤသ့ၣ်တဖၣ် ဒ်ဒီပုၢ်ဝဲၢ်တဂၤဘၣ်တဂၤပာ်ဖျါအသိး, ဒီးဒ်ကစၢ်သးမုၣ်စီဆှံကတိၤတၢ်ဒီးပသရၣ်အသိးဒီး, ခဲအံၤဒီးပကလဲၤလၢတၢ်ထုကဖၣ်, ဒီးအဆိကတၢၢ် လၢတၢ်သးတဖျၢၣ်ဃီ ပကရူၢ်သကိး ကစၢ်အကလုၢ်ကထါ ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢ, ဝံၤဒီးပဟ့ၣ်လီၤက့ၤတၢ်ဆၢကတီၢ်လၢပတၢ်အိၣ်ဖှိၣ်သရၣ် သရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤအမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် လၢသးတဖျၢၣ်ဃီ ပကဘါထုကဖၣ်သကိး, ဒီးထုကဆှၣ်လီၤပသးလၢကစၢ်ယွၤအမဲာ်ညါ. အဘၣ်ပၢ်ဧၢ, တနံၤညါအံၤ နကတိၤတၢ်ဒီးပှၤခီဖျိ လၢပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢမ့မ့ၢ်သးလၢအိၣ်ဒီးဆိကမိၣ်ဆံးလီၤသးသ့, သးလၢအိၣ်ဒီးတၢ်ဂံၢ်စၢ်ဘါစၢ်, သးလၢအိၣ်ဒီးတၢ်သယုၢ်သညိသ့, ဘၣ်ဆၣ်တနံၤညါအံၤ ပကစၢ်ခရံာ် မ့ၢ်ကစၢ်လၢ ဒုးလၢဒုးပှဲၤပှၤခီဖျိ တၢ်ဂံၢ်စၢ်ဘါစၢ်, တၢ်တမ့ၢ်တၢ်နီတမံၤ, တၢ်အဖုၣ်ဆူတၢ်အထီ အဃိကစၢ်သးဘိယွၤဧၢ, ပစံးဘျုးနၤလီၤ. ဒီးတနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ ပကမ့ၢ်ဖိသ့ၣ်တဖၣ် လၢအိၣ်ဃူအိၣ်ဖိး, အိၣ်စီအိၣ်ဆှံ, ဒီးအဒိၣ်ကတၢၢ်သ့ၣ်ညါလီၤပတၢ်မ့ၢ်တၢ် လၢပမ့မ့ၢ်ပှၤဂံၢ်စၢ်ဘါစၢ်, ပှၤလၢအပျံၤတၢ်သ့, ပှၤလၢအဘၣ်ယိၣ်တၢ်ညီ, ဒီးပှၤလၢဆိကမိၣ်ကိၢ်တၢ်သ့န့ၣ် တနံၤညါအံၤ ပကအိၣ်လၢလၢၢ်ခၢၣ်သနၢၣ် လၢအမ့ၢ်လၢပတၢ်သန့ၤအလီၢ်လၢမ့ၢ်ပကစၢ်အပူၤန့ၣ်တက့ၢ်. နကလုၢ်ကထါစံးဝဲဒၣ်ဒ်အံၤန့ၣ်လီၤ. ယွၤမ့ၢ်တၢ်အုၣ်က့ၤခီၣ်က့ၤတၢ်လီၤ. လၢတၢ်သံအကျဲ လၢပှၤကညီမၤတသ့ဒၣ်လဲာ် ပမုၢ်လၢ်တၢ်လၢအီၤလီၤ. ကစၢ်ဧၢ, နကလုၢ်ကထါသ့ၣ်တဖၣ် မုာ်ဒိၣ်မး, သန့ၤနသးလၢကစၢ်ယွၤတက့ၢ်. ကဒုးမၤနၢၤနၤနဒုၣ်နဒါလီၤ. လၢတၢ်ကီဆၢကတီၢ်ဒၣ်လဲာ် ကဟ့ၣ်နၤလၢဘု, ဒီးကဒုးအိၣ်နၤလၢကနဲစီလီၤ. အဃိကစၢ်ဧၢ, နကလုၢ်ကထါ ဒီးတနံၤညါအံၤ နတၢ်မ့ၢ်တၢ်တီသ့ၣ်တဖၣ်လၢအၢၣ်လီၤတၢ်ဒီးပဝဲသ့ၣ်တဖၣ်အံၤ လိၣ်ဒၣ်ပကဆီလီၤပသး, ဆီလီၤနသးမ့ၢ်တုၤယွၤ, တၢ်ဘၣ်တၢ်တုၤအိၣ်ဒၣ်နၤလီၤ. အဃိကစၢ်ဧၢ, ပသးခု လၢနကလုၢ်ကထါအဃိန့ၣ်လီၤ. ဆိၣ်ဂ့ၤဘၣ်သရၣ်မုၣ်ဒါ လၢတၢ်သးခုကစီၣ်တၢ်ဖံးတၢ်မၤလီၤဆီဒၣ်တၢ် ကိးမုၢ်နံၤဒဲး လၢတၢ်ထုးစုနဲၣ်ကျဲ တီၤဘျီကၠိဖိသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးအဝဲဒၣ်မ့ၢ်ဝဲဒၣ် တီၤဘျီ သရၣ်မုၣ်တဂၤအသိးန့ၣ် မ့ၢ်စ့ၢ်ကီးဒၣ် ဖိသၣ်တၢ်မၤလိသ့ၣ်တဖၣ်အကၠိခိၣ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ, နကဆိၣ်ဂ့ၤအီၤ, နကဟ့ၣ်အီၤတၢ်အိၣ်ဆူၣ်အိၣ်ချ့, မ့ၢ်အိၣ်ကံဘၣ်တၢ်ဆူးတၢ်ဆါမၤတံာ်တာ်အီၤတဘျီတခီၣ်လီၤ. ကစၢ်သးဘိမၤဘျါက့ၤအီၤ, ဒီးဆိၣ်ဂ့ၤဘၣ်ဖိမုၣ်ဖိခံဂၤ, ဃုာ်ဒီးဒူၣ်ဖိထၢဖိလၢအိၣ်သကိး, မၤသကိး, လဲၤသကိး, ဒီးဒူၣ်ဖိထၢဖိလၢအဘၣ်ထွဲဒီးလၢထံလီၢ်ကီၢ်ပူၤထံဂၤကီၢ်ဂၤကိးဂၤဒဲးစ့ၢ်ကီးန့ၣ်တက့ၢ်. တနံၤညါအံၤပအိၣ်ဒီးပတံၤနီၢ်မဲ လၢနကဆိၣ်ဂ့ၤအီၤ, လၢချုးန့ၣ်နံၤအိၣ်ဖျဲၣ်ဆၢက့ၤ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢကစၢ်သးဘိအိၣ်, ကစၢ်သးဘိယွၤဧၢ, ပသ့ၣ်ညါလီၤ နဆိၣ်ဂ့ၤအီၤ, ဒီးနဘိၣ်ဘံတ့ၢ်လံအီၤလၢနဘျုးနဖှိၣ်အဃိဒီး, အဝဲဒၣ်ကမ့ၢ်ကစၢ်အဖိတဂၤလၢမၤလၤကပီၤနၤဆူညါဃုာ်ဒီးဒူၣ်ဖိထၢဖိ လၢအဘၣ်ထွဲဒီးအီၤန့ၣ်တက့ၢ်. ကစၢ်ဧၢ, ပစံးဘျုးနၤဒိၣ်မး, လၢလါတလါညါအံၤ နဒုးလဲၤခီဖျိပှၤန့ၣ် အိၣ်တ့ၢ်ဒၣ်စှၤသီလီၤ. ဒီးတကးဒံးဘၣ်လၢစှၤသီအတီၢ်ပူၤန့ၣ်, ပဝဲသ့ၣ်တဖၣ် မုၢ်ယဲၢ်နံၤ ပကအိၣ်ဒံးဒီးလါတလါညါအံၤ တၢ်စံးဘျုးက့ၤယွၤလၢကစၢ်ယွၤဆှၢပှၤအဃိ, ကစၢ်သးဘိယွၤဧၢ, တၢ်ဒုၣ်တၢ်အီၣ်အိၣ်ဝဲဒၣ်စ့ၢ်ကီးအဃိပသးခုလီၤ. ကစၢ်သးဘိယွၤဧၢ, တနံၤညါအံၤပစံးဘျုးနၤဒိၣ်အါ, လၢပထံၣ်လီၤဘၣ်ပမဲာ်, ဒီးကစၢ်ယွၤဟ့ၣ်ဒံးပှၤတၢ်မူအသါလီၤ. ဒီးပနၢ်ပၢၢ်ဝဲဒၣ်ကိးဂၤဒဲး တမ့ၢ်လၢပဂီၢ်ဘၣ်. အဃိသိၣ်လိပှၤ ဒ်သိးတၢ်ဘၣ်ကစၢ်ယွၤအသး ပအိၣ်မူကသ့အဂီၢ်န့ၣ်, ကစၢ်သးဘိယွၤဧၢ, ပၢပၢၢ်ပှၤခိၣ်တုၤလၢခီၣ်န့ၣ်တက့ၢ်. ပအိၣ်ဒီးကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်ဒီးပှၤ, လၢထံတစူၤကီၢ်ကနၢသ့ၣ်တဖၣ်အိၣ်, လၢထံဆၢကီၢ်ဆၢ, လၢခူဒိၣ်ဝ့ၢ်ဒိၣ်, လၢထံဂၤကီၢ်ဂၤ အိၣ်ဝဲဒၣ်လီၤ. အဆိကတၢၢ်ပထံၣ်ဘၣ်ပဒီပုၢ်ဝဲၢ်သ့ၣ်တဖၣ်, ပမိၢ်ပၢ်ခိၣ်နၢ်သရၣ်မါသ့ၣ်တဖၣ်လၢ Zoom meeting အပူၤ, ကစၢ်သးဘိယွၤဧၢ, ပဆၢဂ့ၤအဝဲသ့ၣ်တဖၣ်လီၤ. တၢ်အိၣ်သး ဒီးဂီၤထၢၣ်သၢအဆၢကတီၢ်န့ၣ်, ပှၤလၢအဘူၣ်သကိးဘါသကိးတၢ်အါကတၢၢ်န့ၣ် မ့ၢ်ဒၣ်သူၣ်က့သးပှၢ်သ့ၣ်တဖၣ်လီၤ. အဲၣ်ဒိးဟဲဝဲဒၣ် တၢ်ဂံၢ်တၢ်ဘါတအိၣ်ဘၣ်, အဲၣ်ဒိးလဲၤတၢ် တၢ်ဂံၢ်တၢ်ဘါတလၢဘၣ်ဘၣ်ဆၣ်, ခီဖျိကစၢ်ယွၤကတဲာ်ကတီၤန့ၢ် Zoom cloud meeting သ့ၣ်တဖၣ်အဃိဒီး, ပထံၣ်ဘၣ်လၢပထံၣ်ဘၣ်သူၣ်က့သးပှၢ်သ့ၣ်တဖၣ် ဘူၣ်သကိးဘါသကိးတၢ်လီၤ. အအံၤမ့ၢ်စ့ၢ်ကီးကစၢ်အကလုၢ်ကထါလၢထီၣ်ပှဲၤထီၣ် လၢကစၢ်မၤလဲၢ်ထီၣ်အဒဲန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဖုပီဒီးဖံဟ့ၣ်စံဒူၣ်ဖိထၢဖိ, ဘါထုကဖၣ်လၢအဝဲသ့ၣ်အဂီၢ်လီၤ. ကစၢ်သးဘိယွၤဧၢ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့, ဟ့ၣ်အီၤတၢ်ဂံၢ်တၢ်ဘါ, ဒီးဒ်အမ့ၢ်ပှၤလၢအဆီလီၤသးလၢကစၢ်ယွၤအမဲာ်ညါတထံၣ်ဃီအသိး ဆိၣ်ဂ့ၤအဝဲသ့ၣ်, ဘါထုကဖၣ်လၢဖံပှဲၤဖီဒီးဒူၣ်ဖိထၢဖိအဂီၢ်လီၤ. ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဃုာ်ဒီးဖိမုၣ်လၢကစၢ်ယွၤဟ့ၣ်သးသ့ၣ်တဖၣ် လံၤဖိ လၢကစၢ်ယွၤဟ့ၣ်အီၤကိးဂၤဒဲး ဒိၣ်ကတၢၢ်လံၤခွါလၢအမ့ၢ် Bradley, ဘါထုကဖၣ်ဘိၣ်ဘံအီၤလၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဒီးခီဖျိလၢယွၤဖှူပှၤ ခီဖျိလၢခရံာ်အသွံၣ်အဃိ ပမ့ၢ်သးတၢ်အုၣ်ကီၤန့ၣ်မ့ၢ်ခရံာ်, ပတၢ်သးတၢ်အုၣ်ကီၤမ့ၢ်ခရံာ်အဃိန့ၣ် ကစၢ်ဧၢ, လၢမူခိၣ်အဖီလာ် ဟီၣ်ခိၣ်ဖီခိၣ်မံၤဂၤတအိၣ်ဘၣ်ထဲယ့ၣ်ၡူးအမံၤန့ၣ်, ဖိခွါတဂၤအံၤမ့ၢ်တတြီကစၢ်ယွၤတၢ်ဆိၣ်ဂ့ၤကျဲဘၣ်ဒီး ထွဲထီၣ်က့ၤခီၣ်လၢကစၢ်စိကမီၤကသ့, ဆိၣ်ဂ့ၤဘၣ်စ့ၢ်ကီးဒ်ညါမုၢ်လၢၢ်ထူမုၢ်ဒီးဒူၣ်ဖိထၢဖိလီၤ. မ့ၢ်မိၢ်လၢသးဖှံတၢ်ထီဘိလီၤ. နကဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီးဒူၣ်ဖိထၢဖိ, မၤတၢ်လၢအပၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးဖံဘဲ ကစၢ်သးဘါထုကဖၣ်လၢအဂီၢ်လီၤ. သးပှၢ်လံ နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ, ထံၣ်ဘၣ်လၢကစၢ်သးဘိဖိမုၣ်သရၣ်မုၣ်ဒုးဘါသကိးတၢ်ဒီးပှၤကိးမုၢ်လီၤ နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ပဖံဖံလီၤအဲၣ်ထူ, ကစၢ်ယွၤဧၢ, မ့ၢ်ကစၢ်ဖိလၢဘၣ်ဆိၣ်ဂ့ၤဒူၣ်ဖိထၢဖိ, အဝဲသ့ၣ်ဒီမါဝၤခံဂၤ ကစၢ်ဟ့ၣ်အီၤတၢ်အိၣ်ဆူၣ်အိၣ်ချ့, လဲၤသကိးဘၣ်တၢ်ထွဲဘၣ်ထွဲဘၣ်တကးဒံးဘၣ် တလါညါအံၤအတံၤ အဝဲဒၣ် မၤက့ၤမဲာ်ချံ surgery ဝဲဂ့ၤဂ့ၤဘၣ်ဘၣ်လံအဃိတၢ်ဘျုးလီၤ. နကဆိၣ်ဂ့ၤဘၣ်အဖိသ့ၣ်တဖၣ် မ့ၢ်အလံၤသ့ၣ်တဖၣ်လၢ သနၢၣ်ကိးသနၢၣ်ဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးညါစးတဖီအမိၢ်, ဘါသကိးတၢ်ဒီးပှၤကိးမုၢ်လီၤ အိၣ်ဒီးတၢ်သးအံၣ်တၢ်ဆူၣ်တၢ်ဆါတဆံးတက့ၢ်ဒၣ်လဲာ်, လၢခရံာ်အမံၤအဃိ ပနာ်လၢကစၢ်မၤဘျါက့ၤအီၤခဲလၢာ်ခဲဆ့န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဖံဖံဒီကၠံလီၤ. မ့ၢ်တၢ်ကွၢ်လိအဂ့ၤကတၢၢ်လီၤ. တနၢ်ဟူတၢ်ခဲလၢာ်ဘၣ်, ဘၣ်ဆၣ်သးခု, ဘါထုကဖၣ်လၢဖံဒီကၠံဂီၢ် ကအိၣ်ဆူၣ်အိၣ်ချ့, ဒီးတကးဒံးဘၣ် ဖိမုၣ်လၢအံးထွဲကွၢ်ထွဲအီၤမ့ၢ်ဂ့ၤ, တံၤဒီဒီးဒူၣ်ဖိထၢဖိ နကဆိၣ်ဂ့ၤအီၤ, တံၤဒီမံၤပှၢ်စ့ၢ်ကီး နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ် မၤထုကဖၣ်ဒိၣ်အပၢ် ဘါထုကဖၣ်လၢအဂီၢ်လီၤ. နၢ်ကလံၤထီၣ်တခါအံၤ ကစၢ်ကမၤဘျါက့ၤအီၤဒီးဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်စ့ၢ်ကီးဒ်ဖံလၢာ်သီလီၤ. နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ပအိၣ်စ့ၢ်ကီးဒီး ဒီပုၢ်ဝဲၢ်မုၣ်အဲၣ်တၢ်မုာ်အမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဘၣ်အိၣ်ကသံၣ်လီၤ. နကဆိၣ်ဂ့ၤအီၤ, ဒ်န့ၣ်အသိးယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ် လၢအိၣ်လၢ Zoom meeting အပူၤကိးဒ်နီၢ်ဂၤဒဲး ပဆၢဂ့ၤဆၢဝါအဝဲသ့ၣ်, ဖံဖံသီထူဒီးဒူၣ်ဖိထၢဖိ နကဆိၣ်ဂ့ၤအီၤ, ဖံခရံမ့ၢ် ဖံရံခၣ်ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ, ဒီးတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် မၤနိမံၤပှၤပိာ်ခွါ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤအီၤ, ဒီးယွၤပကစၢ်ဧၢ, ပဆၢဘၣ်သုးက့သးပှၢ်သ့ၣ်တဖၣ်လၢအိၣ်လၢအဘူးမ့ၢ်ဂ့ၤ အယံၤမ့ၢ်ဂ့ၤ, နဆိၣ်ဂ့ၤဘၣ်ဖံထူဂ့ၤ, 86 နံၣ်လံ, ဘၣ်ဆၣ်ကစၢ်ပထံၣ်ဘၣ်အိၣ်ဆူၣ်အိၣ်ချ့လၢကစၢ်အဘျုး, ဒ်န့ၣ်အသိး ကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဖံ Reverend စီၤဘီ, ဘၣ်စ့ၢ်ကီး 80 ဘျဲၣ်လံ, ကစၢ်သးဘိ နကဟ့ၣ်အီၤတၢ်ဂံၢ်တၢ်ဘါ လၢအဝဲဒၣ်ကလံၤတၢ်ဂံၢ်စၢ်ဘါစၢ်အဃိ ဘၣ်ထီၣ်တၢ်ဟံၣ်ဒီးခံထံၣ်ဘၣ်အိၣ်ကသံၣ်ကသီ ဆိၣ်ဂ့ၤအီၤ, ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး ညါဖီမုၢ်သ့ၣ်မီၢ်အမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဃုာ်ဒီးပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးဖုတၢ်အိၣ်ဖှိၣ်သရၣ်ဒိၣ်တၢ်ယၢၤလီၤ. ကဟ့ၣ်ဒံးဘၣ်သရီတၢ်သွံၣ်, ဒီးကစၢ်သးဘိယွၤဧၢ, တၢ်ဆူးတၢ်ဆါသ့ၣ်တဖၣ် မၤတံာ်တာ်လၢတၢ်အါမံၤလီၤ. ပနီၢ်ခိမ့ၢ်ဟီၣ်ခိၣ်အဃိဆါသ့လီၤ. ဘၣ်ဆၣ်ကစၢ်ဧၢ နတ့ပှၤအဃိဘျါသ့လီၤ. အဃိကစၢ်သးဘိယွၤဧၢ, နကဆိၣ်ဂ့ၤဘၣ်ဖု 85 နံၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်ဖိမုၣ်ဖိခွါလၢအံးထွဲကွၢ်ထွဲအီၤ, ဒီးတကးဒံးဘၣ် ကစၢ်သးဘိယွၤဧၢ ဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖုဖိကစၢ်ပၢ် နကဆိၣ်ဂ့ၤအီၤ, အဝဲနုာ်လၢ 86 လံ နကဟ့ၣ်အီၤတၢ်ဂံၢ်တၢ်ဘါ ဒီးအိၣ်ဆူၣ်အိၣ်ချ့ လၢကစၢ်ယွၤအဘျုးအဖှိၣ်လီၤ. နကဆိၣ်ဂ့ၤဘၣ်စ့ၢ်ကီးဒ်ဖံဆါ 90 ဘျဲၣ်လံ နကဆိၣ်ဂ့ၤအီၤ, ဝံၤပိာ်မုၣ်လၢမဲာ်ချံတထံၣ်တၢ်ဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢပတံၤသရၣ်စီၤဝါအမါအဂီၢ်မ့ၢ်ဂ့ၤ, ဒ်န့ၣ်အသိး ကစၢ်သးဘိယွၤဧၢ, အဖံဝဲဒၣ်အိၣ်ဒီး သွံၣ်ထီၣ်တဆံးတက့ၢ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးတီကလုာ်ထူအဖံ လၢအိၣ်ဒီးစုခုၣ်ခီၣ်ခုၣ် ဘါထုကဖၣ်လၢအဂီၢ်လီၤ. လၢသးပှၢ်ဆၢကတီၢ်နကဆိၣ်ဂ့ၤအီၤ, ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢ Auntie မူမူ အဝဲဒၣ်ကစၢ်သးဘိယွၤဧၢ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့ Auntie Mary နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပညါအ့ဆိပထံၣ်ဘါသကိးတၢ်ဒီးပှၤကိးမုၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. စံးဆၢသွံၣ်ဆၢလၢမၤတံာ်တာ် ကစၢ်ကမၤဘျါက့ၤဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပညါဟုမိၢ်ဒီးဒူၣ်ဖိထၢဖိလီၤ. လီၤလီၤဆီဆီဒ်အီသံးဘၣ်လဲၤခီဖျိဝဲဒၣ်တၢ်လီၤမၢ်ဖးဒိၣ် လၢဖိမုၣ်ခုၣ်ကစၢ်အကိးက့ၤအီၤန့ၣ်လီၤ. ဟိဒူၣ်ဖိထၢဖိသ့ၣ်တဖၣ် ကစၢ်ဧၢ နကမၤပှဲၤမၤမုာ်က့ၤအသးန့ၣ်တက့ၢ်. ဒီးအဖံမ့ၢ်ပှၤတဂၤလၢသန့ၤသးထီဘိလၢကစၢ်ဘိၣ်ဘံဖိသ့ၣ်တဖၣ်တၢ်ထုကဖၣ်ထီဘိအသိးန့ၣ် ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒီးကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်ညါအဲၣ်ထံကီၢ်မိၢ်လီၤ. အဝဲဒၣ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ်လီၤ. ကစၢ်နကမၤဘျါက့ၤအီၤတကးဒံးဘၣ် ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပဖံလၢအမ့ၢ်ဝဲဒၣ်ဖံဆၢဖိမိၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါဒ်န့ၣ်အသိး ယွၤပကစၢ် ပကွၢ်တၢ်သးကညီၤဆူနၤ ဘါထုကဖၣ်လၢ TKG ပၢ်အဂီၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ်ဃုာ်ဒီး ကီၢ်ပၢ် 90 ဘျဲၣ်လံ အမိၢ်စ့ၢ်ကီး 90 ဘျဲၣ်လံ နကဆိၣ်ဂ့ၤအီၤ ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ် ဘါထုကဖၣ်လၢအဝဲသ့ၣ်တဖၣ် ဆၢဂ့ၤဆၢဝါလၢတၢ်ထုကဖၣ်န့ၣ် တမ့ၢ်လၢပဝဲသ့ၣ်တဖၣ်ပသ့ပဘၣ်ပလၢပှဲၤဘၣ် ကစၢ်အကလုၢ်ကထါကိးအိၣ်ဝဲဒၣ်လၢမ့ၢ် ဘၣ်အိၣ်ဒီးတၢ်ယူးယီၣ်ပာ်ကဲဒီးမၤလၤကပီၤသူၣ်က့သးပှၢ်သ့ၣ်တဖၣ်အဃိဒီး အဝဲသ့ၣ်တဖၣ် ကထံၣ်ဘၣ်အဖိသ့ၣ်တဖၣ် ဖိလဲၤတၢ်လၢတၢ်မ့ၢ်တၢ်တီတကးဒံးဘၣ် ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်လၢဘူၣ်သကိးဘါသကိးတၢ်ဒီးပှၤလၢအမ့ၢ်ဒၣ်ဖုသးရဘီပၢ် နကဆိၣ်ဂ့ၤအဝဲ 90 ဘျဲၣ်လံ ဒ်န့ၣ်အသိးကစၢ်သးဘိဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် သးမုၢ်ထံမူအမိၢ်သးပှၢ် ဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤ မ့ၢ်တၢ်ဂ့ၢ်အဖု နကဆိၣ်ဂ့ၤအီၤတကးဒံးဘၣ် ကစၢ်သးဘိယွၤဧၢ, ပဖုသရၣ်ဒိၣ်ဖိလ့ၣ် ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးဖံပလဲစ့မိၢ် နကဆိၣ်ဂ့ၤအီၤ, ဒ်န့ၣ်အသိးဖံဖဲထူ ဘါထုကဖၣ်လၢအဂီၢ်လီၤ. ဖုစီၤရ့း လၢကစၢ်သးဘိယွၤဧၢ, ပတံၤနၢၤထူဖါတံၢ်စ့ၢ်ကီး နကဆိၣ်ဂ့ၤအီၤ, အဝဲဒၣ်အိၣ်ဒီးပသိၣ်ပူၤထံနုာ်တခါအံၤ ကစၢ်ဧၢ, ခဲလၢာ်ခဲဆ့ထုးထီၣ်က့ၤကန့ၢ်, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ်, ကစၢ်သးဘိယွၤပအိၣ်ဒီးပဖုစီၤရ့းလၢအအိၣ်ကဒုဒီးပှၤန့ၣ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးဖံသရၣ်ကၠိခိၣ်အမိၢ် ကစၢ်သးဘိဟဲအိၣ်ကဒုဒီးပဝဲသ့ၣ်တဖၣ်စ့ၢ်ကီးလီၤ. ဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲးလၢသးပှၢ်ဆၢကတီၢ်န့ၣ်တက့ၢ်. ကစၢ်သးဘိယွၤဧၢ, 90 ဘျဲၣ်ကိးဂၤဒဲးလီၤအဃိ တၢ်ဂံၢ်တၢ်ဘါလၢကလဲၤတၢ်ဒ်သိးသိးဒ်ကစၢ်သးဘိယွၤဧၢ, ကလဲၤတၢ်လၢ ကဟူးကဂဲၤဒ်တမ့ၢ်တၢ်လၢအညီဘၣ်, ဘၣ်ဆၣ်အိၣ်ဆူၣ်အိၣ်ချ့အဃိ ပစံးဘျုးကစၢ်ယွၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်သးဘိယွၤဧၢ, နကဆိၣ်ဂ့ၤဘၣ်တံၤစၣ်တံၣ်လၢကလံၤမၤတံာ်တာ်အီၤ, ဘါထုကဖၣ်စ့ၢ်ကီး အၣ်ထံအါၡါ နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်ဒီးတံၤလုၢ်ပှ့ၤဒိၣ်အမိၢ်သးပှၢ် ဖံအဲမလ့ၣ်ဖံ နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် လီၤဆီဒၣ်တၢ် ကစၢ်သးဘိယွၤပအိၣ်စ့ၢ်ကီးဒီး ပတံၤသကိးဖးလ့မုၢ်ပှၢ်ပိာ်မုၣ် နကဆိၣ်ဂ့ၤအီၤ, ညါထံဖီ လၢဘၣ်ထီဃာ်အသးလၢစဲးမ့ၢ်ဂ့ၤ ဖုပိာ်မုၣ်လၢကလံၤမၤတံာ်တာ်မ့ၢ်ဂ့ၤ, ဒီးတကးဒံးဘၣ် ညါတစဲးထူမိၢ် ဘါထုကဖၣ်လၢအဂီၢ်လီၤ. ကစၢ်သးကိးမုၢ်ဂီၤဒဲး တၢ်ဘူၣ်သကိးဘါသကိးတၢ်ဒီးကစၢ်ယွၤန့ၣ် မတၤမၤမၤတံာ်တာ်အီၤတန့ၢ်ဘၣ်, အသး 80 ဘျဲၣ်လံ ကလံၤမၤတံာ်တာ်အီၤဒၣ်လဲာ်လီၤ. ယွၤပကစၢ်ဧၢ, ဆိၣ်ဂ့ၤဘၣ်ဖံအဲမလ့ၣ်ဖံ နကဆိၣ်ဂ့ၤအီၤ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ကစၢ်သးဘိယွၤပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်, ကစၢ်သးဘိယွၤဧၢ, နကမၤဘျါက့ၤအီၤခီဖျိပှၤနစၢ်ဖိယ့ၣ်ၡူးခရံာ်တကးဒံးဘၣ်, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဒီပုၢ်ဝဲၢ်သူၣ်က့သးပှၢ်သ့ၣ်တဖၣ်, ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပညါစံးဘၣ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤဃုာ်ဒီး ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်သးဘိယွၤအဲၣ်ဖိဖံ နကဟ့ၣ်အီၤတၢ်ဂံၢ်တၢ်ဘါ တနၢ်ဟူတၢ်အဂ့ၤဘၣ်, ဘၣ်ဆၣ်အိၣ်ဆူၣ်အိၣ်ချ့ ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးဖုကျိာ်ဒိၣ်စ့ပၢ်အဂီၢ်လီၤ. အဝဲအိၣ်လၢလီၢ်မံခိၣ်ယံာ်လံ, ဘါထုကဖၣ်တဘျီဘျီဘၣ် ဘၣ်သးဒီး oxygen လီၤ. ဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့, ဒီးတကးဒံးမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဖံ ကစၢ်သးဘိဖံဖီဂ့ၤ ဘါထုကဖၣ်လၢ 80 ဘျဲၣ်မး ကလံၤမၤတံာ်တာ် ဘါထုကဖၣ်လၢအဝဲဒၣ်ကစၢ်မၤဘျါက့ၤအီၤ, TLY နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးသူၣ်က့သးပှၢ်သ့ၣ်တဖၣ်, ကစၢ်သးဘိယွၤဧၢ, ဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဒဲး ကဘၣ်ဘျုးဘၣ်ဆိၣ်ဂ့ၤလၢပှဲၤလၢကစၢ်သးဘိယွၤအပူၤဒီးထံၣ်ဘၣ်အဖိသ့ၣ်တဖၣ်အဖိ လဲၤတၢ်လၢတၢ်မ့ၢ်တၢ်တီ ဆိၣ်ဂ့ၤညါဖီမုၢ်သုးမီၤအမိၢ်န့ၣ်လၢ 90 ဘျဲၣ်လံ, 90 ဘၣ်လၢ 3 အဖီခိၣ်လံ, 93 အဖီခိၣ်လံ, ဆိၣ်ဂ့ၤဘၣ်စ့ၢ်ကီးတံၤတၢ်ဝါဖုဖံ တဂၤ 95 နံၣ် တဂၤ 94 နံၣ် နကဆိၣ်ဂ့ၤအီၤ ဒီးတကးဒံးဘၣ်ကစၢ်ဧၢ, ပသးခုလၢပအိၣ်ဒီးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအိၣ်လၢသရိာ်စိမိၤပူၤဒ်အမိၢ်လၢဒ့န့ၢ်ပှၤတၢ်မ့ၢ်ဂ့ၤ, ပအၣ်ထံတဘိမ့ၢ်ဂ့ၤ, ကစၢ်ဧၢသ့ၣ်တဖၣ်သံကစဲးထီဘိလၢတၢ်သးခုကစီၣ်လီၤ. မ့ၢ်လၢနံၣ်လါဒ်ပှၤလံ, ဘၣ်ဆၣ်ကစၢ်ပထံၣ်ဘၣ်သးခု နကဆိၣ်ဂ့ၤဝဲသ့ၣ်တဖၣ်, ဆိၣ်ဂ့ၤဘၣ်ပညါသရၣ်မုၣ်က့ၤက့ၤမၠး ဘါသကိးတၢ်ဒီးပှၤလီၤ. ဆိၣ်ဂ့ၤဘၣ်ဖံမုၣ်ဃါမိၢ် နကဆိၣ်ဂ့ၤအီၤ ဒ်န့ၣ်အသိးယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးပဖံခါရံၣ်ဖိ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဆိၣ်ဂ့ၤအီၤ, သးဖှံတၢ်ထီဘိလီၤ. ဒုးမဲာ်ညါတၢ်လုၢ်အမိၢ်ဖံ ဒုးနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢသူၣ်က့သးပှၢ်သ့ၣ်တဖၣ် လၢအိၣ်လၢတၢ်လီၢ်ပှဲၤတီအံၤ မ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလၢနၤ ပှၤဂံၢ်ပှၤဘါ ဒီးကစၢ်သးဘိကအိၣ်ဆူၣ်ချ့ကိးဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပသးအိၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီး လၢပဒီပုၢ်ဝဲၢ်လၢဘၣ်ဆူးဘၣ်ဆါသ့ၣ်တဖၣ်အဂီၢ်လီၤ. လီၤဆီဒၣ်တၢ်ပဒီပုၢ်ဝဲၢ်မုၢ်ဆၢခုၣ် ဘါသကိးတၢ်ဒီးပှၤလီၤ. အဝဲကလံၤပူၤလၢာ်အိၣ် လၢသဒံပူၤစ့ၢ်ကီးလၢာ်အိၣ် ဖိမုၣ်စ့ၢ်ကီးမၤဂ့ၤဘၣ်ထီၣ်တစဲးလၢသွံလိာ်တိာ်ကွ့အဃိလီၤ. နကဆိၣ်ဂ့ၤအီၤန့ၣ်တက့ၢ်. မၤဘျါက့ၤတၢ်ဆူးတၢ်ဆါန့ၣ်တက့ၢ်. ဒီးပနာ်လၢပဒီပုၢ်ဝဲၢ်ကလုၢ်စိအဝဲဒၣ်လဲၤကတ့ၢ်လၢအဝၤအိၣ်ဂ့ၤဂ့ၤဘၣ်ဘၣ်လံ နကဆိၣ်ဂ့ၤအီၤ ဘၣ်ဘျုးဘၣ်ဆိၣ်လၢနၤမၤစၢၤဘၣ်န့ၣ်တက့ၢ်. ဆှၢတၢ်လဲၤတၢ်က့ၤခဲလၢာ်ခဲဆ့ လၢကဘီယူၤသ့ၣ်တဖၣ်လၢအတၢ်လဲၤဆူဝၤအိၣ်လၢအမဲရကၤ နကဟ့ၣ်အီၤတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပကွၢ်ဒီးသးကညီၤဆူနၤလၢပဒီပုၢ်ဝဲၢ်မုၢ်နီၢ်ဖီအဂီၢ်လီၤ. မ့ၢ်ဒၣ်ပှၤသးစၢ်လီၤ. မ့ၢ်ညါဒီပုၢ်ဝဲၢ် Esther ခ့ ဖိဒိၣ်မုၣ်, Esther ဖိဒိၣ်မုၣ် နကဟ့ၣ်အီၤတၢ်ဂံၢ်တၢ်ဘါအိၣ်ဒီးသးလၢမံတန့ၢ်ဘၣ်, ဘၣ်ယိၣ်တၢ်ဒီးသးတၢ်ဘၣ်လီၤဘၣ်စးခီသွံၣ်ထံသ့ၣ်တဖၣ်အဃိဒီး, ဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤအဃိ ကစၢ်ကမၤဘျါက့ၤ တၢ်ဆူးတၢ်ဆါလၢမၤတံာ်တာ်ခဲလၢာ်ခဲဆ့တကးဒံးဘၣ်. ယွၤပကစၢ်ဧၢ, ပအိၣ်စ့ၢ်ကီးဒီး စးဖိမုၣ်ဖိခွါသ့ၣ်တဖၣ်လၢဘၣ်ဆူးဘၣ်ဆါလၢဟံၣ်မ့ၢ်ဂ့ၤ, လၢတၢ်ဆါဟံၣ်မ့ၢ်ဂ့ၤ ခဲလၢာ်ခဲဆ့ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤမၤနၢၤဖိအဖိ ခွါမုၣ်လၢကလံၤမၤတံာ်တာ်အီၤမ့ၢ်ဂ့ၤ, ဒ်န့ၣ်အသိးပအိၣ်ဒီးပဒီပုၢ်ဝဲၢ်မုၢ်ထံနံၤစိ, ဘါထုကဖၣ်လၢအဂီၢ်လီၤ. ဟးထီၣ်က့ၤလီၤက့ၤကသ့ ကအိၣ်ဆူၣ်ချ့ထီၣ်က့ၤဂ့ၤဘၣ်ဘၣ် ဒ်န့ၣ်အသိးကစၢ်ဧၢ, ပအိၣ်ဒီးပဒီပုၢ်ဝဲၢ်လၢမ်ကသးပၢၤခိၣ်တဂၤ, လၢဟဲအိၣ်လၢတံာ်သးဒံအဟံၣ် လၢကစၢ်သးအိၣ်ဘၣ်စ့ဝဲဒၣ်အသွံၣ်တခါဘၣ်တခါ ဘါထုကဖၣ်လၢတၢ်ဘၣ်လီၤဘၣ်စးကမၤအသး, ဒ်န့ၣ်အသိးပအိၣ်ဒီးပတံၤသရၣ်ဒိၣ်ဒ့ကစၢ်အဝဲၢ်မုၢ် ကစၢ်သးအဝဲစ့ၢ်ကီးဟဲက့ၤအိၣ်လၢတီအူလီၤ. နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ် နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဘါထုကဖၣ်ဆၢဂ့ၤဆၢဝါဘၣ် ပဒီပုၢ်ဝဲၢ်လၢဘၣ်ဆူးဘၣ်ဆါ လၢလီၢ်မံခိၣ်မ့ၢ်ဂ့ၤ လၢဟံၣ်လၢဃီသ့ၣ်တဖၣ်မ့ၢ်ဂ့ၤ, ပကွၢ်ဒီးတၢ်သးကညီၤဆူနၤလၢကစၢ်ကမၤဘျါက့ၤဒီးဒုးထူၣ်ဖျဲးထီၣ်က့ၤလၢတၢ်ဆူးတၢ်ဆါ လၢအမ့ၢ်ဝဲဒၣ်တနံၤအံၤတၢ်မၤတံာ်တာ်ပှၤအကလုာ်ကလုာ်အံၤ ကစၢ်ဧၢ, ပသ့ၣ်ညါလၢနလုၢ်ထီၣ်နသးလၢသ့ၣ်ဖျၢၣ်တစုညါလိၤဒီးပှ့ၤက့ၤပှၤန့ၣ်, ဒ်သိးပကမ့ၢ်ကဲဒၣ်ယွၤအဖိ, တၢ်လၢယွၤအဖိန့ၣ် မၤနၢၤဟီၣ်ခိၣ်, မၤနၢၤဟီၣ်ခိၣ်မ့ၢ်လၢတၢ်နာ်အဃိ, ဒီးတနံၤအံၤကစၢ်အိၣ်ဒီးတၢ်အၢၣ်လီၤလၢမ့ၢ်ဒၣ် လၢယဘၣ်တီၢ်အဃိသုဘျါက့ၤလီၤ. အဃိကစၢ်ဧၢ, တနံၤအံၤတမ့ၢ်ပသန့ၤပသးလၢပှၤကညီဘၣ်, တမ့ၢ်စ့ၢ်ကီးလၢကသံၣ်ကသီဘၣ်, ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်, ကစၢ်ဖိမုၣ်ခွါလၢဘၣ်လဲၤခီဖျိကွၢ်ဆၢၣ်မဲာ် cancer တၢ်ဆူးတၢ်ဆါလၢပထံပကီၢ်ဝဲဒၣ်နီၣ်ဂံၢ်ခံအံၤ, ကဟါမၢ်ကွံာ်ခဲလၢာ်ခဲဆ့, ဘါထုကဖၣ်ဖံမ့ၢ်ရံၤလၢဘၣ်ကွၢ်ဆၢၣ်မဲာ်နါဒ့ cancer နကဆိၣ်ဂ့ၤအီၤတကးဒံးဘၣ် ဖံလၢအမ့ၢ်ဝဲဒၣ် ခုၣ်ထူအမိၢ် ဒီးတကးဒံးဘၣ် ပတံၤဃဲၤန့ၣ်ဖီပာ် ဘါထုကဖၣ်လၢအဂီၢ်လီၤ. ကီၢ်ယူၢ် cancer သ့ၣ်တဖၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ပဒီပုၢ်ဝဲၢ်မုၣ် သီအဲၣ်မူ ဒီးတကးဒံးဘၣ်ကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်မုၣ်ဆၢန့ၣ်စ့, ဒီးတကးဒံးဘၣ် ကစၢ်သးဘိယွၤ ပဒီပုၢ်ဝဲၢ်လါမ့ၤဆၢလၢအဝဲသ့ၣ်အိၣ် breast cancer ဘါထုကဖၣ်တနီၤဘၣ်ဆဲးဝဲဒၣ် chemo, ဒီးသထူးဘၣ်သရၣ်မုၣ်အ့ဘ့းန့စၢ် ပထံၣ်ဘါသကိးတၢ်ဒီးပှၤကိးမုၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိး သထူးဘၣ်သရၣ်လုၢ်ဒိၣ်အဝဲၢ်မုၣ်လၢဘၣ်ကးအသးမ့ၢ်ဂ့ၤ, ဒ်န့ၣ်အသိး ကစၢ်မၤပစီထံ လၢအဝဲဒၣ်ဘၣ်ကွၢ်ဆၢၣ်မဲာ်မၤကၠံ cancer ဘါထုကဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါ ဘၣ်လဲၤခီဖျိတၢ်ဆူးတၢ်ဆါသ့ၣ်တဖၣ်အံၤ တနီၤဘၣ်အိၣ်ကသံၣ်ကသီသ့ၣ် မ့ၢ်ဒီပုၢ်ဝဲၢ်လါပှဲၤဖီ မ့ၢ်ဝဲခွါကိၣ်အူသ့ၣ်တဖၣ် နကဆိၣ်ဂ့ၤအီၤ, မၤတၢ်ကၠိသရၣ်ဒိၣ်ထံမူဖိမုၣ်သဒါ နကဆိၣ်ဂ့ၤအီၤသ့ၣ်ဘၣ်ကးအသး, ကစၢ်သးဘိယွၤဧၢ, ပဒီပုၢ်ဝဲၢ်လၢဘၣ်လဲၤခီဖျိ cancer တၢ်ဆူးတၢ်ဆါသ့ၣ်တဖၣ်အံၤ တဘျီဘျီအိၣ်ဒီးတၢ်သးဒ့ဒီလီၤ. ဘၣ်ဆၣ်တနံၤအံၤပသ့ၣ်ညါလၢပမုၢ်နံၤန့ၣ်အိၣ်ဒၣ်လၢကစၢ်ယွၤအစုပူၤလီၤ. အဃိကစၢ်သးဘိယွၤဧၢ, နကဆိၣ်ဂ့ၤဘၣ် ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ပထံၣ်အံၤပှၤလၢအမၤဘျါက့ၤသ့မနုၤထဲ ကစၢ်ယွၤဒ်စီၤဒၤဝံးဃ့တၢ်ထုကဖၣ် ဒီးဃ့တၢ်သးကညီၤအသိး ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီးပဒီပုၢ်ခွါကိၣ်ဆိ လၢဘၣ်သ့ကလံၤတနွံခံဘျီ သ့ၣ်ခိၣ်မူဒံးဘၣ်သ့ကလံၤ ဒ်န့ၣ်အသိးကစၢ်သ့ဒံကိးသ့ၣ်တဖၣ် တကးဒံးဘၣ် ပုၢ်ဒ့မုၢ်ဆံးစၢ်ဖီ နကဆိၣ်ဂ့ၤအီၤ, ပအိၣ်စ့ၢ်ကီးဒီးပဒီပုၢ်ဝဲၢ်မုၣ်လ့ဒံယၤ လၢအကလံၤခံကပၤလၢာ်လၢာ်အိၣ် ပညါဖီလူသ့မိၢ်လၢအကလံၤပူၤလၢာ်အိၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီးပတံၤအ့စတၢ်စ့ပၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒီးတကးဒံးဘၣ် ပအိၣ်ဒီးတံၤသရၣ်သးဒ်လၢအိၣ်ဒီးစံကဲအံၤတၢ်ဆူးတၢ်ဆါမ့ၢ်ဂ့ၤ ဘါထုကဖၣ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ပအိၣ်စ့ၢ်ကီးဒီးပတံၤသရၣ်ဒိၣ်တပၢပၢၢ်ထီ နကဟ့ၣ်အီၤတၢ်ဂံၢ်တၢ်ဘါ အဝဲဒၣ်ကစၢ်မံသးကီးမ့ၢ်ဘၣ်ဆဲးတၢ်ကသံၣ်ထီဘိလၢဘၣ်ဃးကလံၤတၢ်ဂံၢ်စၢ်ဘါစၢ် အါဒ့ၣ်ရီတီ နကဆိၣ်ဂ့ၤအီၤ, တံၤသရၣ်ဒိၣ်စိ ဘါထုကဖၣ်လၢအဂီၢ်လီၤ. အပူၤကွံာ်ဘၣ်ဒိဘၣ်ထံး ဘၣ်ဆၣ်ခဲအံၤပထံၣ်ဘၣ် လၢအိၣ်သကိးဒီးပဝဲသ့ၣ်တဖၣ် ကဲန့ၢ်က့ၤအီၤတၢ်ဂံၢ်တၢ်ဘါ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒ်ဖု Reverend စီၤဘီမ့ၢ်ဂ့ၤ, ဒ်ပီပီမ့ၢ်ဂ့ၤ တကးဒံးဘၣ် ကစၢ်သးမၤဝါစၢ်သ့ၣ်တဖၣ် ဘါထုကဖၣ်လၢအဂီၢ် ခီဖျိလၢကစၢ်သးဘိယွၤဧၢ, တၢ်ဆူးတၢ်ဆါလၢအမၤတံာ်တာ်အီၤလၢအမ့ၢ်ဝဲဒၣ်အဝဲသ့ၣ်အကလံၤ တၢ်ဆူးတၢ်ဆါအဃိ ဘၣ်ဒီတဒၢသးလီၤ. နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်သးဘိ ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်ဒီးကလံၤတၢ်ဂံၢ်စၢ်ဘါစၢ် ဒ်သိးကူမၣ်ဖိအပၢ်မ့ၢ်ဂ့ၤ, တကးဒံးဘၣ်ကစၢ်ပဒီပုၢ်ဝဲၢ်တနီၤ အိၣ်ဒီးကလံၤတခီပၤလီၤ. နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကွၢ်ဒီးတၢ်သးကညီၤဆူနၤ ဘါထုကဖၣ်လၢကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါမၤတံာ်တာ်အီၤ ကလုာ်ကလုာ်ဒ်ပူၤလၢမ့ၢ် ကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကစၢ်ဖိမုၣ်လၢသ့ၣ်တၢ်ဆှုၣ်လၢဘၣ်ကွၢ်ဆၢၣ်မဲာ်ဒီးအယံာ်ဘျါလံပနၢ် နကဆိၣ်ဂ့ၤအီၤ, ဒ်န့ၣ်အသိးကစၢ်သးဘိဆိၣ်ဂ့ၤဘၣ်စ့ၢ်ကီးဒ်သရၣ်အံၣ်စၢဝါ, ဒ်န့ၣ်အသိး ဒီပုၢ်ဝဲၢ်မုၣ်ရိၣ်စံသ့သ့ၣ်တဖၣ်လၢအိၣ်ဒီးသွံလံပနၢ် ဘါထုကဖၣ်လီၤ. ပအိၣ်စ့ၢ်ကီးဒီးပသရၣ်မုၣ် လၢမနၤလါဂီၤစ့မ့ၢ်ဂ့ၤ ပပိာ်မုၣ်လၢဘၣ်အိၣ်ဝဲဒၣ် လံပနၢ်ကသံၣ်ကသီသ့ၣ်တဖၣ် ဘါထုကဖၣ်လီၤ. ဒ်န့ၣ်အသိးကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီး ကံဘါမတၤဆူးတၢ်ဆါသ့ၣ်တဖၣ်ခဲလၢာ်စ့ၢ်ကီး ဘါထုကဖၣ်လၢနၤ တနံၤအံၤတၢ်တသ့တအိၣ်ဒီးကစၢ်ယွၤဘၣ်. ဒီးပကွၢ်ဒီးကစၢ်ယွၤအိၣ်အံၤ ကစၢ်သးဘိတုၤတမ့ၢ်စ့ၢ်ကီး ထဲတၢ်မုၢ်လၢ် တၢ်လၢကစၢ်ယွၤတဂ့ၤ, မ့ၢ်တခီပကမ့ၢ်ဖိသ့ၣ်တဖၣ်လၢအိၣ်ဒီးတၢ်ယူးယီၣ်ပာ်ကဲကစၢ်ယွၤလၢ ကစၢ်ယွၤမၤတၢ်ဒိၣ်န့ၢ်ယိာ်န့ၢ် ကသ့န့ၢ်ဒံးတၢ်လၢပဃ့ ဂ့ၤန့ၢ်ဒံးတၢ်လၢပကိးထီၣ်အဂီၢ် အးလီၤတၢ်ခဲလၢာ်ဆူနၤ မ့ၢ်တြီဘၣ်ကစၢ်ယွၤတၢ်ဆိၣ်ကျၢလၢပတၢ်ဃ့သကွံာ်ညါဒီး မ့ၢ်ပာ်ထီၣ်ထီဘၣ်ဖုးပသးန့ၣ် ကစၢ်သးဘိ ပထိၣ်ကဆှၣ်လီၤပသးလၢကစၢ်ယွၤအမဲာ်ညါ လၢတၢ်လုၢ်နၢမူစီဆှံတလုၢ်အံၤ လၢကမ့ၢ်တၢ်လၢဒုးနၢမူဘၣ်ကစၢ်ယွၤန့ၣ်လီၤ. ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး သွံၣ်ဆၢဆံၣ်ဆၢသ့ၣ်တဖၣ် ခီဖျိလၢတၢ်အီၣ်ဃိဒ်ပနာ်လီၤ. ကစၢ်ကမ့ၢ်ဒၣ်ဒ်အံၤလီၤ. အဃိကစၢ်ဘါထုကဖၣ်လီၤ. တၢ်သ့ၣ်တဖၣ်အံၤ ဘၣ်ကတီၤလၢတၢ်အီၣ်မ့ၢ်ဂ့ၤ, ကစၢ်သးဘိယွၤနမၤဘျါက့ၤဒ်သ့ခဲလၢာ်လီၤ. အဂ့ၢ်နတ့ပှၤန့ၣ်လီၤ. ကစၢ်သးဘိဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပဒီးတံၤသရၣ်ဒိၣ်ပနၢ်ဒိၣ် နကဆိၣ်ဂ့ၤအီၤ ဒ်န့ၣ်အသိးသရၣ်မုၣ်စ့ၢ်ကီး အိၣ်ဒီးစံးဆၢသူၣ်ဆၢသွံၣ်ထီၣ်တၢ်ဆူးတၢ်ဆါလီၤ. နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပတံၤဂ့ၢ်လၢ်ထုကဖၣ်ဒီမါဝၤခံဂၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါမ့ၢ်ဂ့ၤ, မိၢ်ထူထူဒီမါဝၤခံဂၤလၢာ်လၢအိၣ်ဒီးစံးဆၢသူၣ်ဆၢတၢ်ဆူးတၢ်ဆါမ့ၢ်ဂ့ၤ, ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢဘၣ်ကွၢ်စံးဆၢသူၣ်ဆၢ ညါအဲၣ်ထူ ညါမဲာ်ယၢၢ်, ဒ်န့ၣ်အသိး ကစၢ်သးဘိယွၤ နကဆိၣ်ဂ့ၤဘၣ်စ့ၢ်ကီး ညါစံလၤဟဲမိၢ် ညါထွ့မိၢ်သ့ၣ်တဖၣ် နကဆိၣ်ဂ့ၤအီၤ ကရလါမိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဒ်သိးမ့ၢ်ရၣ်ဖိမိၢ်လၢတၢ်စံးဆၢသွံၣ်ဆၢတကး ဘါထုကဖၣ်လၢတံၤန့ၣ်ရူ အိၣ်ဒီးစံးဆၢသွံၣ်ဆၢ မၤဘျါက့ၤအီၤတကးဒံးဘၣ် ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢဒီပုၢ်ဝဲၢ်မုၢ်ဂ့ၤထူဝါသးဘိအဂီၢ်မ့ၢ်ဂ့ၤ တံၤတဝါလ့ပၢ်အဂီၢ်မ့ၢ်ဂ့ၤ ဆိၣ်ဂ့ၤအီၤ ဒီးမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ် ပှၤနစၢ်ဖိယ့ၣ်ၡူးခရံာ်မံၤဒီးကစၢ်ဧၢ ပဝဲသ့ၣ်တဖၣ်သိၣ်လိပှၤလၢပကမ့ၢ်ဖိသ့ၣ်တဖၣ်လၢ အိၣ်ဂၢၢ်အိၣ်ကျၢၤလၢကစၢ်ပူၤလၢတၢ်မၤကွၢ်ကိးဆၢကိးကတီၢ်ဒဲး ကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိဘၣ်ကွၢ်ဆၢၣ်မဲာ်ဒီးကလံၤဖၠးအီၤသ့ၣ်တဖၣ် တကိးလိာ်အမိၢ် အါထီၣ်က့ၤလီၤတသ့တဝာ်ဒံးဘၣ် ဘၣ်ဆၣ်ပနာ်လီၤ ဘါထုကဖၣ်ကဟးကသ့လီၤ. ဒ်န့ၣ်အသိးကစၢ်သးဘိယွၤ ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ် ကစၢ်သးဘိယွၤဧၢ နကအံးထွဲကွၢ်ထွဲပၢဆှၢဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢကွၢ်ဒီးတၢ်သးကညီၤဆူကစၢ်သးဘိယွၤအံၤ ပကအိၣ်ဒီးတၢ်သးတဖျၢၣ်ဃီလၢတၢ်နာ်တမံၤဃီကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဘါထုကဖၣ်လီၤဆီဒၣ်တၢ် ပအိၣ်ဒီးမၤလ့ၤပတံၣ်ညါစၢ်ယွၤအဲၣ် မၤကမျၢ်ဖဲသ့ၣ်တဖၣ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢမၤဘီလ့ၣ်အဂီၢ်မ့ၢ်ဂ့ၤ, သရၣ်မုၣ်စၢ်လါမ့ၢ်အဝဲၢ်ခွါလၢ ကလံၤမၤတံာ်တာ်မၤ ဒ်န့ၣ်အသိးမၤဘီလၢစုတခီတၢ်ဘၣ်လီၤဘၣ်စးတအိၣ်ဒံးဘၣ်, ဒ်န့ၣ်အသိးဘါထုကဖၣ်စ့ၢ်ကီး လၢကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ်သ့ၣ်တဖၣ် တနံၤညါအံၤတၢ်ဆံးဆါအဂ့ၤကတၢၢ်ဒ်မ့ၢ်ဒၣ် ပကွၢ်ဒီးတၢ်သးကညီၤလၢကစၢ်ယွၤကမၤဘျါက့ၤခဲလၢာ်ခဲဆ့ ဂ့ၤန့ၢ်ဒံးအလီၢ်အါန့ၢ်ဒံးတၢ်လၢပဃ့သ့လီၤ. အဂ့ၢ်ဒ်လဲၣ် နကလုၢ်ကထါစံးဝဲဒၣ်လၢသုကျါမ့ၢ်ဖိမ့ၢ်ဃ့ ကိၢ်ဒီးမ့ၢ်မတၤဟ့ၣ်အီၤလၢလၢာ်လဲၣ် ဘၣ်သ့ၣ်ပဃ့တၢ်ကမ့ၢ်ဝဲဒၣ် ကိၢ်အပတီၢ်လီၤ. ဘၣ်ဆၣ်ကစၢ်သးဘိယွၤဧၢ, နကတဲာ်ကတီၤဒ်တၢ်ဂ့ၤန့ၢ်ဒံးတၢ်လၢပဃ့ဃိ မ်ယွၤမံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤအကျါန့ၣ် နကဆိၣ်ဂ့ၤတနီၤဘၣ်မ့ၢ်ပှၤလၢ ဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံ လၢတၢ်ဒုးတၢ်ယၤလီၤ အိၣ်တသ့ဘၣ် တိၤကၤ အိၣ်မတၤဃီတၢ်ခးလီၤတၢ်ဒီးအိၣ်တသ့လၢၤဘၣ်. ပထံၣ်ဘၣ်တၢ်ပဒီပုၢ်ဝဲၢ်သ့ၣ်တဖၣ်အါထီၣ်ဝဲဒၣ်လီၤ. တကးဒံးဘၣ်လၢပသိၣ်ပတလါဒၣ်လဲာ် ဘၣ်သ့ၣ်သ့ၣ်ကဟဲတုၤအါထီၣ်ဒံးအဃိ ဘါထုကဖၣ်လီၤ. တၢ်စူၤလီၤလံအဃိ ကစၢ်နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်ထံဖိကီၢ်ဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ဒီးတၢ်သံလီၤသုကျဲသ့ၣ်တဖၣ်အံၤ နကဆိၣ်ဂ့ၤဝဲသ့ၣ်ကိးဂၤဒဲး. ဒီးကစၢ်သးဘိယွၤဧၢ, မ့ၢ်တအိၣ်ဘၣ်လၢဟံၣ်လၢဃီလၢအသဝီဘၣ်ဆၣ် တၢ်လီၢ်လၢကစၢ်ဆှၢကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သးစူၤ ဒီးဒိၣ်ကတၢၢ်သုတတ့ၢ်စးလီၤသးနီတဂၤတဂ့ၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဒံးဘၣ် ကစၢ်သးဒူၣ်ဖိထၢဖိလၢဟဲသ့ၣ်တဖၣ်န့ၣ် အိၣ်ဒီးသးပှၢ်သ့ၣ်တဖၣ်အိၣ် တနီၤလၢအကယၤဘျဲၣ်လီၤ. တနီၤအိၣ်ဒီးပှၤမၤလိတၢ်သ့ၣ်တဖၣ်, တနီၤအိၣ်ဒီးမါလၢအိၣ်ဒီးဟုးဒီးသးသ့ၣ်တဖၣ်လီၤ. ပစံးဘျုးနၤလၢပကၠိကရၢၢ်ပူၤ ဒီပုၢ်ဝဲၢ်သ့ၣ်တဖၣ်ဒ်ကစၢ်ကစၢ်ဘျုးဆံးစၢ်အဂ့ၤဘၣ်လံအဃိတၢ်ဘျုးလီၤ. နကဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပဖိသ့ၣ်တဖၣ်လၢကစၢ်အိၣ်ဟုးသးသ့ၣ်တဖၣ် သရၣ်မုၣ်သးမံထူအဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးသရၣ်မုၣ်စ့ၢ်စ့ၢ်သ့အဂီၢ်မ့ၢ်ဂ့ၤ, ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးသရၣ်မုၣ်အဲစတၢၣ်စ့အဂီၢ်မ့ၢ်ဂ့ၤ, ဒ်န့ၣ်အသိးသရၣ်မုၣ်ကၠံနဲစ့အဂီၢ် သရၣ်မူၡံအါ တကးဒံးဘၣ် ပဒ့ခုၣ်မုၣ်ဖီ ဒ်န့ၣ်အသိးဖီထူဝါ ဘါထုကဖၣ်လၢအဝဲသ့ၣ်တဖၣ်လၢအိၣ်ဒီးသးဒီးပနိနိ နကဆိၣ်ဂ့ၤအီၤ, တကးဒံးဘၣ် ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဒူၣ်ဖိထၢဖိသ့ၣ်တဖၣ်ကိးဒူၣ်ဒဲး ကဘၣ်ဆိၣ်လၢနၤ တကးဒံးဘၣ် ဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤအံၤလိၣ်ဘၣ်ကစၢ်တၢ်မၤစၢၤ ပကွၢ်တၢ်သးကညီၤဆူနၤ လီၤဆီဒၣ်တၢ် ကစၢ်သးဘိယွၤ ဒီပုၢ်ဝဲၢ်တနီၤ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် အိၣ်ကလုာ်ကလုာ်အမျိုးမျိုးလီၤ. ကစၢ်သးဘိယွၤအဃိ ဘါထုကဖၣ်လီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ် ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်တနီၤလၢတၢ်ထီၣ်တၢ်ဆူးတၢ်ဆါမၤတံာ်တာ်ဒ် တဝံၤလၢမုၢ်ဆါဂ့ၤဝါဒီး ပဒီပုၢ်ဝဲၢ်ခွါဝ့ၤလံသ့ၣ်တဖၣ် နကဆိၣ်ဂ့ၤအီၤ ဒီးပဒီပုၢ်ဝဲၢ်တနီၤလၢကစၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံး ကစၢ်သးဘိယွၤဧၢ ဘါထုကဖၣ်လီၤ. ပမၤတသ့ဘၣ်ဆၣ် ကစၢ်မၤသ့ခဲလၢာ်ခဲဆ့လၢတၢ်ကီတမံၤဘၣ်တအိၣ်ဒီးကစၢ်ဘၣ် ဒီးတနံၤအံၤတၢ်သ့သ့တအိၣ်ဘၣ်ဒီးတၢ်နာ်ဘၣ်အဃိ ဘါထုကဖၣ်လၢကစၢ်ဖိမုၣ်ဖိခွါသ့ၣ်တဖၣ်လၢဘူၣ်ထီၣ်ဘါသကိးယွၤကစၢ်တနီၤ ဒူၣ်ဖိထၢဖိသ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢအမၤတၢ်လၢကသံၣ်သရၣ်သရၣ်မုၣ်သ့ၣ်တဖၣ် ဒီးတနီၤမၤလၢတၢ်ဆါဟံၣ်သ့ၣ်တဖၣ် ဆိၣ်ဂ့ၤဘၣ် KBC တၢ်ဆါဟံၣ် ဒီးပှၤမၤသကိးတၢ်ကိးဂၤဒဲး ဆိၣ်ဂ့ၤဒီးမၤစၢၤဘၣ်သရံးဒီဖဲတၢ်ဆါဟံၣ်ဒီးကသံၣ်သရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး ဆိၣ်ဂ့ၤဘၣ်ပဒီပုၢ်ဝဲၢ်တနီၤမ့ၢ်ပှၤလၢမၤပဒိၣ်တၢ်ဖံးတၢ်မၤ ဆိၣ်ဂ့ၤဘၣ်ညါစ့သးဒီးဒူၣ်ဖိထၢဖိ ကစၢ်သးနကဆိၣ်ဂ့ၤအီၤ ဒီးသ့ၣ်ခ့တၢ်သရၣ်ဘီတက့ၢ် ဟံၣ်ကဘီကဝံၤဂ့ၤဂ့ၤဘၣ်ဘၣ်မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်သးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢဘူၣ်ထီၣ်ဘါထီၣ်ကစၢ်တနီၤမ့ၢ်ပှၤလၢအမၤလၢ company သ့ၣ်တဖၣ် တနီၤ NGO တၢ်ဖံးတၢ်မၤ တနီၤကစၢ်သးဘိယွၤဖံးတၢ်မၤတၢ် လၢဘၣ်ဃးဒီး တၢ်ဟးထီၣ်က့ၤလီၤလၢ NGO တၢ်ဖံးတၢ်မၤအဃိန့ၣ် ဆှၢဝဲသ့ၣ်တဖၣ်ဒုးလၢဒီးတၢ်ဆူးတၢ်ဆါ ဒီးတၢ်ဘၣ်ထွဲအသးခဲလၢာ်ကမ့ၢ်တၢ်လၢတုၤဘၣ်ထွဲအသးလၢအဂ့ၤန့ၣ်ဂ့ၤဒီး ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ် လၢကစၢ်သးဘိယွၤဧၢ မၤတၢ်လၢကူၣ်လဲၤမၤကၤ တနီၤကူၣ်ဘၣ်စံးဘၣ် တနီၤခူၣ်လၢာ် တနီၤခူၣ်ထူ ဒီးတနီၤမၤတၢ်လၢစံၣ်အိၣ်ပှဲၤ တနီၤမၤလၢဆီၣ်ကရၢၢ်တၢ်ဖံးတၢ်မၤ တနီၤကစၢ်ဖံးတၢ်မၤတၢ် လၢကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်ပဒီပုၢ်ဝဲၢ်တနီၤလၢကစၢ်သးဘိယွၤမၤတၢ် လၢအမ့ၢ်ဒၣ်တၢ်မၤဂ့ၤမၤစၢၤသ့ၣ်တဖၣ်ခဲလၢာ် နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် လၢနၢ်ဟူပဒီပုၢ်ဝဲၢ်ဘၣ်ကီဘၣ်ခဲသ့ၣ်တဖၣ် ဆှၢလီၤတၢ်မၤမၤတီၢ်သ့ၣ်တဖၣ် တၢ်အိၣ်ဖှိၣ်သ့ၣ်တဖၣ် တၢ်ကရၢကရိသ့ၣ်တဖၣ် နကဆိၣ်ဂ့ၤအီၤ ဒီးပဒီပုၢ်ဝဲၢ်လၢဟဲအိၣ်ဒီးထးခီကၠိသ့ၣ်တဖၣ်စ့ၢ်ကီး တနံၤညါအံၤပသ့ၣ်ညါကၠိအိးထီၣ်လံ နကဆိၣ်ဂ့ၤအီၤ ဒီးမၤလိမၤဒိးတၢ်ဂ့ၤဂ့ၤဘၣ်ဘၣ်ဒီး line connection သ့ၣ်တဖၣ်ကဂ့ၤ ဒီးတကးဒံးဘၣ်ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လီၤဆီဒၣ်တၢ် ပအိၣ်စ့ၢ်ကီးဒီးဖိဆံးသ့ၣ်တဖၣ် ကစၢ်သးဘိယွၤဧၢ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ မ့ၢ်ပှၤလၢဘၣ်ဆိၣ်လၢနၤ တကးဒံးဘၣ်ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီလၢကစၢ်သးဘိယွၤဧၢ ပအိၣ်ဒီးဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ်မိၢ်တၢ်အိၣ်ဖှိၣ်အံၤ ကစၢ်သးမုၢ် 2 နံၤဂီၤခီ 9 နၣ်ရံၣ် ပအိၣ်ဒီးတၢ်ဘိၣ်ဘံက့ၤတၢ်အိၣ်ဖှိၣ်သ့ၣ်တဖၣ်လၢတၢ်ထုကဖၣ်အသိးန့ၣ် ဆှၢဘၣ်တၢ်အိၣ်ဖှိၣ်သ့ၣ်တဖၣ်ကိးဂၤဒဲး ကဘၣ်ဆိၣ်လၢနၤဒီးပှၤလၢတနံၤညါအံၤကနုာ်လီၤတၢ်ထုကဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ကွၢ်ဒီးတၢ်သးကညီၤဆူနၤ ဒီးဘါထုကဖၣ်လီၤဆီဒၣ်တၢ် စ့ၢ်ကီးလၢပအိၣ်စ့ၢ်ကီးကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘၣ်ကွၢ်ဆၢၣ်မဲာ်ဒီးတၢ်စၢဃာ်လၢသံအိၣ်ဂၤအိၣ် တနီၤလၢ games သ့ၣ်တဖၣ် တၢ်ကျိၣ်တၢ်စ့သ့ၣ်တဖၣ် ဘါထုကဖၣ်လီၤ. ကစၢ်သးပနာ်လီၤ ကဆီတလဲသးလီၤဂ့ၤလၢပကစၢ် ကဆီတလဲန့ၢ်အီၤလီၤ. ဆိၣ်ဂ့ၤမၤစၢၤပဒီပုၢ်ဝဲၢ်လၢအိၣ်လၢတၢ်အူတၢ်အီၣ်ဃၢၤသ့ၣ်တဖၣ် လၢပှၤနစၢ်ဖိယ့ၣ်ၡူးခရံာ်မံၤကထူၣ်ဖျဲးထီၣ်က့ၤ ဒီးတကးဒံးဘၣ် ယွၤပကစၢ်ဧၢ တဟါညါအံၤ 6 နၣ်ရံၣ် ပအိၣ်ဒီးသးစၢ်တၢ်မၤလိ တကးဒံးဘၣ် ပအိၣ်ဒီး home cell တၢ်မၤလိသ့ၣ်တဖၣ် နကဆိၣ်ဂ့ၤအီၤ ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးဒံး ကစၢ်သးဘိယွၤဧၢ နကအံးထွဲကွၢ်ထွဲပၢဆှၢပခရံာ်တၢ်အိၣ်ဖှိၣ်တဖုလီၤ. ကစၢ်ယွၤနပာ်လီၤပှၤ အိၣ်ဒၣ်လၢတၢ်အသနၢၣ်ဘၣ်ဆၣ် ကစၢ်နတပာ်တ့ၢ်ပှၤဘၣ်. မ့ၢ်တခီပမၤဘၣ်ကစၢ်တၢ်ဖံးတၢ်မၤ တမ့ၢ်လၢပဂ့ၤဘၣ် ကစၢ်ယွၤအဂ့ၤ ဒီးတမ့ၢ်လၢပသ့ဘၣ်ဆၣ် အဝဲဒၣ်သ့ပှၤ က ကစၢ်သးအိၣ်ဒုးမူထီၣ်ဝဲဒၣ်အတၢ်ဖံးတၢ်မၤလၢပဝဲသ့ၣ်တဖၣ် ပသးခုလၢပမၤဘၣ်ကစၢ်တၢ်ဖံးတၢ်မၤအဃိန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ် လၢကစၢ်သးမၤသကိးတၢ်ကိးဒီးတၢ်ဆီၣ်လီၤသး တၢ်အဲၣ်ယွၤကပျံၤယွၤ ဒိၣ်ဒီးသုတပာ်ထီၣ်ထီဘၣ်သးနီတဂၤနီတမံၤလၢတၢ်ဂ့ၢ်နီတမံၤတဂ့ၤ. ကစၢ်သးမ့ၢ်ဖိသ့ၣ်အမၤသကိးတၢ်လဲၤသကိးတၢ် ပှဲၤဒီးတၢ်ဆီၣ်လီၤသး ပှဲၤဒီးတၢ်ဒိးပၢဒိးဆှၢသးလၢနၤ ဒီးကစၢ်သးဘိယွၤလၢလီၢ်ကျဲသနၢၣ်အခီဒီး နကစူးကါပဝဲသ့ၣ်တဖၣ် ဃုာ်ဒီးကစၢ်သးဘိယွၤဧၢ တနံၤညါယွၤအပှၤမုၣ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ တနွံညါအံၤပအိၣ်ဒီး ကီၢ်ဆီထံလံာ်စီဆှံကၠိမုၢ်နံၤလီၤ. အဝဲသ့ၣ်ဒ်ဟဲတသ့ဘၣ်. ဒ်န့ၣ်အသိးပအိၣ်စ့ၢ်ကီးဒီးပကူကီၢ်လံာ်စီဆှံကၠိမုၢ်နံၤလီၤ. ဘါထုကဖၣ်ဆၢဂ့ၤဆၢဝါ တၢ်ခဲလၢာ်ခဲခီဖျိသးလၢနၤ ဒီးပဒီပုၢ်ဝဲၢ်လၢကဟဲအိၣ်သကိးပှၤလၢတနွံညါအံၤတဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပကွၢ်ဒီးတၢ်သးကညီၤဆူနၤ ဒီးဘါထုကဖၣ်လၢပတံၤသရၣ်ဒိၣ်စၢ်မူအဂီၢ်လီၤ. စၢ်မၤဂ့ၤတနံၤ ပထံၣ်သးတၢ်ကကနးနးလီၤ. ဘၣ်ဆၣ်အဝဲဒၣ်ဘၣ်လဲဝဲဒၣ် အသူၣ်အကျါန့ၣ် ပှၤစရီပာ်လီၤ. ဘၣ်ဆၣ်ဘါထုကဖၣ်အဝဲဒၣ်ဒ်တအဲၣ်ဒိးလဲဝဲဘၣ်. ပဘါထုကဖၣ်လီၤ. ကစၢ်သးသူၣ်လၢအိၣ်ဒီးအံၤန့ၣ် ကစၢ်ဧၢ နမ့ၢ်ကစၢ်တဂၤလၢအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤ လၢနတ့ပှၤဒီးပှၤလၢအိၣ်လၢကစၢ်ပူၤ နမၤသီထီၣ်သ့အဂီၢ် အဝဲဒၣ်သးလီဝဲဒၣ်သူၣ်လၢအိၣ်ဒီးအံၤ ကမ့ၢ်ဒၣ် original အသူၣ်လၢကစၢ်မၤသီထီၣ်က့ၤအီၤ ဒီးအိၣ်ဆူၣ်အိၣ်ချ့က့ၤဂ့ၤဘၣ်မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢတနံၤအံၤ ဘူၣ်ထီၣ်ဘါထီၣ်ကစၢ်ကိးဂၤဒဲးလၢသူၣ်လၢသးဒီးတၢ်မ့ၢ်တၢ်တီကိးဂၤဒဲး နကဆိၣ်ဂ့ၤအီၤ နကအံးထွဲကွၢ်ထွဲလဲၤဃုာ်တၢ်ဒီး မ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်လၢကစၢ်သပှၢ်ပှၢ်ကသ့ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် လၢပအိၣ်ဒီးပှၤမၤသကိးတၢ်သ့ၣ်တဖၣ်ကိးဂၤဒဲး နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤ မၤတံၤမၤသကိးသ့ၣ်တဖၣ် နကဆိၣ်ဂ့ၤအီၤ ဒီးပဒီပုၢ်ဝဲၢ်တနီၤလၢဘူၣ်သကိးဘါသကိးတၢ်ဒီးပှၤထုကဖၣ်လၢပဂီၢ် တနီၤဆၢဂ့ၤဆၢဝါဟ့ၣ်ကူၣ်ဟ့ၣ်ဖး တနီၤလၢမၤဘူၣ်မၤတီၢ်ဆံဆဲၣ်ပူတၢ်သးဆူတကးဒံးဘၣ် တနီၤလၢလါလဲဆိတၢ်ဒၣ်လဲာ်အိၣ်ဝဲဒၣ်လီၤ. နကဆိၣ်ဂ့ၤဝဲသ့ၣ်ဘၣ်ဆိၣ်ဂ့ၤလၢနၤ ခီဖျိသ့ၣ်ညါဒၣ်တၢ်ဟ့ၣ်တၢ်လၢကစၢ်ယွၤ ဒီးတၢ်မၤလၤကပီၤကစၢ်ယွၤ ဒီးကစၢ်ယွၤမၤလၤကပီၤက့ၤဝဲသ့ၣ်တဖၣ် ဒိၣ်မုၢ်ကသ့ကိးဂၤဒဲးလၢလီၢ်ကျဲသနၢၣ်ဒၣ်ဝဲ ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ဒီးတၢ်သးကညီၤဆူနၤ ဒီးဘါထုကဖၣ်သကိး နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ယွၤအဖိမုၣ်ဖိခွါသ့ၣ်တဖၣ်လၢကစၢ်သးဘူၣ်ထီၣ်ဘါထီၣ်ယွၤလၢတဂီၤညါအံၤလၢလီၢ်ကျဲသနၢၣ်ဒၣ်လၢ တနီၤလၢ Zoom meeting ပူၤ ဆိၣ်ဂ့ၤဝဲသ့ၣ်ကိးဂၤဒဲး တနီၤလၢ Facebook live stream နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ကဘၣ်ဆိၣ်လၢနၤလၢလီၢ်ကျဲသနၢၣ်လၢထံကီၢ်ကိးဘ့ၣ်ဒဲး ဒီးတနီၤလၢ YouTube သ့ၣ်တဖၣ် နကဆိၣ်ဂ့ၤအီၤ ပဝဲလၢအိၣ်လၢသရိာ်စိမိၤသ့ၣ်တဖၣ် ပမ့ၢ်ပှၤလၢအဘၣ်ဆိၣ်ဂ့ၤလီၤ. ကစၢ်သးဘိယွၤဧၢ အိၣ်ဒီးအခွဲးယာ်လၢလၢပှဲၤပှဲၤလၢပမူခါပဘါယွၤသ့အဃိန့ၣ်လီၤ. ကစၢ်ဧၢ ဆိၣ်ဂ့ၤဘၣ်ထံကီၢ်တဘ့ၣ်အံၤ လၢပှၤနစၢ်ဖိယ့ၣ်ၡူးခရံာ်မံၤခရံာ်ကပၢက့ၤတၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်သးဘိယွၤ တနံၤအံၤတၢ်ဖံးတၢ်မၤလၢဘၣ်ဖံးမၤတခါဂ့ၤတခါဂ့ၤ အဒိၣ်ကတၢၢ် ကစၢ်သးဘိယွၤဧၢ ဘါထုကဖၣ်လၢပှၤကလုာ်ပှၤကညီမ့ၢ်ပှၤလၢအထူၣ်ကစှၤလီၤက့ၤအသးဒ်သးပှၢ်သ့ၣ်တဖၣ်အထးဝဲဒၣ်အသိး ဒ်န့ၣ်အသိး ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်တဂၤဒီးတဂၤ မ့ၢ်ပှၤလၢအဒိးပၢဒိးဆှၢသးလၢကစၢ်ယွၤသပှၢ်ပှၢ်ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဃ့သ့ၣ်ညါထီၣ်တၢ်လၢကစၢ်သးဘိယွၤအအိၣ်, ဒီးဘါထုကဖၣ်လၢကစၢ်ဖိမုၣ်ခွါအဂီၢ်သ့ၣ်တဖၣ်အံၤ ကစၢ်တၢ်လၢတၢ်ပှဲၤတမ့ၢ်ကအိၣ်ဘၣ်. ကစၢ်ဧၢ တၢ်လိၣ်အိၣ်ဒၣ်ထီဘိလၢပဝဲသ့ၣ်တဖၣ်တၢ်ထုကဖၣ်မ့ၢ်လၢကစၢ်ဖိမုၣ်ခွါသ့ၣ်တဖၣ်အဂီၢ်လီၤ. အဃိဘါထုကဖၣ်လၢကစၢ်ဖိမုၣ်ခွါလၢတနံၤအံၤတီၤလီၤလၢကစၢ်မဲာ်ညါကိးဂၤဒဲး နကဆိၣ်ဂ့ၤအီၤ, ကဘၣ်ဘျုးဘၣ်ဆိၣ်လၢနၤ, ကစၢ်ကမၤဘျါက့ၤတၢ်ဆူးတၢ်ဆါဒီးတၢ်ဟဲလၢကစၢ်အံၤကဒိးန့ၢ်တၢ်ထူၣ်ဖျဲး, ဒီးတၢ်ဟးထီၣ်ကမ့ၢ်လၢမဲာ်လီၤဆီခီဖျိတနံၤအံၤမၤန့ၢ်ဝဲဒၣ်ကစၢ်ကလုၢ်ကထါ, ဒီးလဲၤသကိးတၢ်မၤနၢၤသကိးတၢ်ဒီးပကစၢ်ခရံာ်သးဘိအဂီၢ်မၤစၢၤဘၣ်န့ၣ်တက့ၢ်. တၢ်ဂံၢ်စၢ်ဘါစၢ်လၢအိၣ်ဒီးပှၤခဲလၢာ် တြူာ်ကွံာ်န့ၢ်ပှၤ ဒီးဒုးလၢထီၣ်ပှဲၤထီၣ်ပှၤလၢကစၢ်ကလုၢ်ကထါ, ဒီးဒိၣ်ကတၢၢ် ကစၢ်တၢ်ဃ့သ့ၣ်ညါသ့ၣ်တဖၣ်န့ၣ် ပဝဲသ့ၣ်တဖၣ် ပသ့ၣ်ညါပဃ့တၢ်လီၤ. ဘၣ်ဆၣ်ကစၢ်တနံၤအံၤ ကစၢ်လၢဟ့ၣ်တၢ်အံၤသ့ၣ်ညါတၢ်အါန့ၢ်ပှၤအဃိ တနံၤအံၤပဟ့ၣ်တၢ်လၤကပီၤခဲလၢာ်ဆူပကစၢ်, ဒီးအးလီၤကစၢ်ဖိမုၣ်ခွါသ့ၣ်တဖၣ်လၢဖံးတၢ်မၤတၢ်လၢလီၢ်ကျဲသနၢၣ်ဒၣ်ဝဲ လၢဘူၣ်သကိးဘါသကိးတၢ်ဒီးပှၤလၢတနံၤအံၤကစၢ်ခီၣ်ထံးမဲာ်ညါကိးဂၤဒဲး, ဒီးတၢ်ကူၣ်ထီၣ်ဖးလီၤခဲလၢာ် ပဟံးမၤအီၤန့ၣ် ကစၢ်ဧၢ တမ့ၢ်လၢပတၢ်ဂ့ၢ်တၢ်ဝါနီတခါ ခီဖျိလၢကစၢ်အိၣ်ဒီးတၢ်အၢၣ်လီၤလၢစံးပှၤ သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိ ထဲဒၣ်လၢပှၤနစၢ်ဖိယ့ၣ်ၡူးခရံာ် ဘါထုကဖၣ်လုၢ်ထီၣ်စံးဘျုးအးလီၤကစၢ်ဖိမုၣ်ဖိခွါ ယွၤပှၤမုၣ်သ့ၣ်တဖၣ်လၢ Zoom meeting လၢ Facebook live stream လၢ YouTube ဒီးတနံၤအံၤလၢသရိာ်စိမိၤကိးဒံနီၢ်ဂၤဒဲးအလိၤအံၤ, တမ့ၢ်လၢပတၢ်ဂ့ၢ်တၢ်ဝါနီတမံၤနီတခါဘၣ်, မ့ၢ်တခီလၢတၢ်ထုကဆှၣ်လီၤသးကစၢ်မဲာ်ညါ, ဒီးလၢခရံာ်ကစၢ်သးဘိယ့ၣ်ၡူးမံၤ ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢ နစုပူၤခီဖျိလၢခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါန့ၣ်တက့ၢ်. ပျၢ်လၢပကမၣ် ဒ်ပျၢ်ယပှၤကမၣ်အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, မ်မုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ကုၢ်ကျဲထီၣ်မဲာ်, လၢနၢ်ပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီ တၢ်ဆိၣ်ဂ့ၤဆိၣ်ဝါ တၢ်စိတၢ်ကမီၤ တၢ်ဃူတၢ်ဖိး တၢ်လၢတၢ်ပှဲၤ သးတမံၤလၢအိၣ်လၢယ့ၣ်ၡူးပူၤလၢမၤနၢၤအီၤ ကအိၣ်ဒီးသးတမံၤလၢအိၣ်ဒီးတၢ်ဒိကနၣ်ကစၢ်အကလုၢ်ကထါအံၤန့ၣ် ကလီၤဘၣ်လၢတနံၤအံၤကစၢ်ဖိမိၢ်ခွါလၢပာ်လီၤယွၤလၢအမဲာ်ညါတထံၣ်ဃီဒီးစးထီၣ်မုၢ်တနံၤအံၤ, ဒီးပကအိၣ်လၢကစၢ်အပူၤ ဒီးကစၢ်ကအိၣ်လၢပကပူၤဒီးပၢပၢၤပှၤ, ဆှၢပှၤ လၢတၢ်လဲၤ လၢတၢ်အိၣ်တၢ်ဆိး လၢတၢ်ဖံးတၢ်မၤလၢတနံၤညါအံၤ, ဒီးကစၢ်သးဘိယွၤဧၢ, ယွၤအသးမုၢ်စီဆှံ လၢသိၣ်လိနဲၣ်ပှၤအံၤ ကသိၣ်လိပှၤလၢပကလဲၤတၢ်လၢကစၢ်အကလုၢ်ကထါ, တၢ်အိၣ်မူလၢအဒိၣ်ထီၣ်, လၢအမ့ၢ်တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး.